သုသ့ၣ်ထူဝဲသီၣ်ဝဲဒူဝဲကျးဝဲ အဃိန့ၣ်ဒီးနီၤ အဲၣ်ဒိးဒုးသ့ၣ်ညါလီၤတံၢ်က့ၤသုလၢဒၣ် ကဆှီဝါတၢ်အိၣ်ဖှိၣ်ကျါဒီးသဝီဖိခံဂၤအဂ့ၢ်ဖုၣ်ကိာ်န့ၣ်လီၤနီၤ. ကလဲၤကဒီးဆူညါတတီၢ်ကဒီးနီၤ ပကအဲၣ်ဒိးဒုးသ့ၣ်ညါပှၤကျါရၤဒီးတၢ်ကစီၣ်ဖိ ဘၣ်ထွဲလၢသုးက့လွံၢ်မ့ၢ် KTLA မ့ၢ်ဂ့ၤ သုးက့လွံၢ်မ့ၢ်ဂ့ၤ ပှၤမ့ၢ်တအဲၣ်သုလၢဒၣ် တရၤန့ၣ် သုဝဲသ့ၣ်အတၢ်ကစီၣ်တဂ့ၤန့ၣ် တဘၣ်ရၤလီၤန့ၣ်တဂ့ၤနီၤ. အဃိန့ၣ် ကကဲထီၣ်တၢ်ဂ့ၢ်ကီနီၤ. အဃိန့ၣ်ဒီး အဲၣ်ဒိးဒုးသ့ၣ်ညါပှၤ ရၤဒီးတၢ်ကစီၣ် ပနၢ်ဝဲဒၣ်သုးခိၣ်သၣ်မံညီၤဖိတၢ်ကစီၣ် တၢ် မ့ၢ်တမၢသုဘၣ် ပကတဲလၢသုးခိၣ်သၢနၢ် မ့ၢ်တမၢသုဘၣ်န့ၣ် မ့ၢ်ဝံသးစူၤသုတဘၣ်ရၤလီၤအဂ့ၢ်အကျိၤတဂ့ၤမ့ၢ် မ့ၢ်ဒၣ်တၢ်ဒုးသ့ၣ်ညါဒီး မ့ၢ်ဒၣ်တၢ်ဒုးသ့ၣ်ညါလီၤသုလီၤနီၤ. သုဝဲသ့ၣ်ဘၣ်ယိၣ်လၢသ့ၣ်အဂီၢ်န့ၣ် ပကတဲလၢတၢ်ဘံၣ်တၢ်ဘၢကထူၣ်ဖျိအဂီၢ် မ့မ့ၢ်သုးခိၣ်သၣ်မံညီၤဖိတၢ်ကစီၣ်ဃီန့ၣ် မ့ၢ်ဒၣ် breaking news တၢ်ကစီၣ်လီၤ. ဖဲနၢ်ဟူကဒဲဂၤန့ၣ် တဲယၤဝဲထးထးလီၤ. လၢသုးက့လွံၢ်ဂ့ၤ KTLA ကနၣ်မ့ၢ်တမုာ်ဒီးတလိၣ်မုာ်ဆူၣ်သုဘၣ်နီၤ. သုးခိၣ်သၣ်မံညီၤဖိန့ၣ် တဲဝဲလၢအတၢ်တကးကနၣ်မုာ်ဒၣ်ဝဲလီၤ. Hello. အဃိန့ၣ်ဒီး ပကတဲယဲန့ၣ် လဲၤကနၣ်လၢပှၤလၢအဆိၣ်တၢ်ထုတၢ်လၢဒၣ် တဲတရီတပါဒိၣ်န့ၣ် သုကနၣ်မုာ်လီၤနီၤ. တၢ်ဒ်န့ၣ်ဃီဒီးပတဲဘၣ်လီၤနီၤ. မ့ၢ်တဲဒီးပတအဲၣ်ဒိးတဲဘၣ်အီၤ ဘၣ်ထွဲလၢကဆှီဝါတၢ်အိၣ်ဖှိၣ်တဂၤ ဘၣ်တၢ်က့ၤဖီအီၣ်လီၤတံၢ်လီၤ. Good afternoon. ဟါလၢအဂ့ၤ. ကဘ့ၣ်လီၤဆ့ကၤ ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ. အဝဲ ယတ live လၢ YouTube ပူၤနီတဘျီဘျီနီၤ, ယ live တတၢတဘျီလၢ YouTube ပူၤအဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ, လၢ Facebook န့ၣ် ယ live တန့ၢ်ဘၣ်အဃိန့ၣ်နီၤ. ယက share ဆိတတးဖိနီၤ, ယက share ဆိတတးဖိ. ဂီၤနံၤဟါလၢအဂ့ၤကိးဂၤဒဲးနီၤ, ဖဲနာ်က့န့ၣ် very good my friend, what happened to your Facebook? My Facebook is good, but you know, my Facebook is good. Oh no. No, no, I don't want that one. တၢ်ဂိၢ်ယသးပၠး, ယကမၤ ကလၢထီၣ်ယသးတမီၢ်. This is my first time see this live. Yes, that's truth. အဝဲဒၣ်ယ live တတၢတဘျီလၢယ Facebook, အဝဲဒၣ်ယ YouTube အပူၤလီၤနီၤ, ယတ live လၢအဝဲဒၣ်ယ YouTube နီတဘျီဘျီဘၣ်, ယ Facebook တစ့ၢ်ဝံၤစၢ်တၢ်လၢၤဘၣ်, ယ Facebook တစ့ၢ်ဝံၤစၢ်ယကစၢ်လၢၤဘၣ်အဃိန့ၣ်. ပှၤကွၢ်ယၤပှဲၤဂၤလၢယတသ့ၣ်ညါ. အပူၤရံၣ်ဂူၤမစိၤတဖုသးနၢမူ, ကလုၢ်မုာ်ယၤဒီးယၤတဂၤအံၤပှၢ်, တကယ်ဆိုရင် မင်းကတော့ ချစ်တာ တစ်ခုတည်း သိတယ်. ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ. အလၢ YouTube နာ်က့ ပှၤကွၢ်ယၤအိၣ်မုာ်. What is your topic? My topic is about the news and then the some of the informations that I should be updated because there's a lot of news going on. I have to fix it. Basically, basically, ယကနၣ်တၢ်သးဝံၣ်တဘူၣ်ဘၣ်လၢ YouTube ပူၤန့ၣ် ဘၣ်မတၤဒ်အဃိသတးလဲၣ်န့ၣ် အဝဲဒၣ်ယ အဝဲ YouTube က take care ယၤယၤယၤဒီး တၢ်သးတန့ၢ်ဘၣ်က့ဘၣ် အယုၢ်ပူၤန့ၣ် က copyright ဒီး 83 ဂၤနီၤ. Thank you, thank you. ဆၢထၢၣ်ဆ့ၣ်နီၤတပှၢ်ဒီး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. ပှၤကညီလၢအတဲလၢလၢ ဘၣ်သးထံၣ်ယၤလၢ ယမ့ၢ်တဲလၢ Facebook န့ၣ် ယမၤ filter, ယမၤ filter မ့ၢ်နီၤ. မ့မ့ၢ်တဲလၢအဝဲဒၣ် YouTube ဒုး မၤ filter တဘၣ်ဘၣ် အိၣ်ဖဲလဲၣ်တသ့ၣ်ညါဘၣ်. အဝဲ လီၤမၢ်လဲၣ်လံ တသ့ၣ်ညါတၢ်နီတမံၤမံၤလၢၤဘၣ်. ကိးခိးဝဲညီနီၤ ပှဲၤမံးနံးလံလဲၣ် ယ live, ယ live အစးထီၣ်လၢပှဲၤမံးနံးမး ယတသ့ၣ်ညါဧါ. အိၣ် လၢ YouTube နာ်က့အီၤကွဲးယၤ အဝဲအိၣ်မုာ်, Oh wow, congratulations. ယဘၣ် live လၢလၢယကဲလီၤ ပှၤ that's not fair. Give me one second. ခီနီ ယက fix ဆိယတၢ်တစဲးဖိ, ယက fix ဆိယတၢ်တစဲးဖိ ယတဲ, နတဲကမၣ်လၢယတၢ်တစဲးဖိဒီး Okay, guys, I'm back. Nobody can call me. Because I'm so beautiful. န beautiful နာ်က့န့ၣ် you have the problem. Don't you talk about the video that you shared today? When I saw the video clip, my tear almost fell down. The video that I shared today န့ၣ် I don't know where that happened. I'm still find out. They say it's in the Karenni နီၤ, အဝဲအိၣ်လၢ Karenni State နီၤ, အဝဲတၢ်ကဲသိးတၢ်ကဲထီၣ်သးတခါန့ၣ် တမ့ၢ်ပအိၣ်ဘၣ်တဲဒၣ် အဝဲကဲထီၣ်သးလၢ Karenni State အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ, အဝဲဒၣ်ကတဲကျၢၤက့ၤသုတစဲးဖိ ပှၤကညီတနီၤနီၤန့ၣ် ဟဲဘၣ်သးမၤစၢၤဘၣ်တၢ်ဟဲစဲးသွဲးယၤအိၣ်တနီၤလံအဃိန့ၣ် ယကဘၣ်ဃုသ့ၣ်ညါက့ၤဝဲဒၣ်တၢ်လီၢ်တၢ်ကျဲမ့ၢ်နီၤ, ယတဲဝဲသ့ၣ်လၢ ယဃုသ့ၣ်ညါတၢ်လီၢ်တၢ်ကျဲမ့ၢ်ဘၣ်မး ယက အဝဲဒၣ်ပကတဲလဲၣ် ယက အဝဲတဲဆၢ တဲကျၢၤက့ၤအဝဲသ့ၣ်မ့ၢ်နီၤ. ဝံသးစူၤနီၤ, အဝဲဒၣ်ဝံသးစူၤနီၤ, အဝဲဒၣ်ယတဝဲဒၣ်ဘၣ်နီတထံၣ်ဘၣ်. အအံၤနီၤ နဘၣ်လဲၤ click လီၤဖဲန့ၣ် ကွၢ်လီၤဖဲန့ၣ်နီၤ, ယ live ခဲခဲအံၤနီၤ. ယ live လၢ Facebook တန့ၢ်, ယ live လၢ Facebook တန့ၢ်ဘၣ်အဃိန့ၣ် နဘၣ်လဲၤကွၢ်ယၤလၢ YouTube ပူၤ, ယ live လၢ YouTube ပူၤန့ၣ်န့ၣ် ယ share နၤ link ဖဲန့ၣ်. Okay ဂီၤနံၤဟါလၢဂ့ၤကိးဂၤဒဲး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိနီၤ, စကဲမူဒီးအဝဲဒၣ်ကနၣ်ဘၣ်တၢ်သးဝံၣ်ဘၣ်တဟါညါ ပကဟဲတဲသကိးတၢ်တစဲးဖိနီၤ. Do you just live right now? Yes, I'm not even started yet. I'm going to start it now, okay? Hello guys, everybody okay? I forgot about, I have not live yesterday. I'm a little bit busy. Oh my God. နအဃိသတးန့ၣ် စကဲမူကဟဲဝဲဒၣ်တဟါညါအံၤန့ၣ် အဝဲဒၣ်န့ၣ် လၢ Facebook လၢ YouTube ယၤအံၤ တဲဒၣ်ဖးထီအသိးဒီး Facebook ကန့ၢ်အသ့ၣ်ညါဘၣ်. ယကဟဲဒိးနဲၣ်ပၠးသုဝဲဒၣ် the different နီၤ, what's the different? အဝဲ အဝဲဒၣ်တဟါညါအံၤန့ၣ် အဝဲဒၣ်ယကဟဲတဲဝဲဒၣ်တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤလီၤတိၢ်လီၤဆီတအိၣ်ဘၣ်နီၤ, လီၤတိၢ်လီၤဆီတအိၣ်ဘၣ်လၢတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် အဝဲကဲဒၣ်တၢ်ဘၣ်ဃးအါတက့ၢ်လၢသုးက့လွံၢ်ဟီၣ်ကဝီၤတကပၤ, ဘၣ်မနုၤအဃိသတးလၢအါတက့ၢ်လၢသုးက့လွံၢ်ဟီၣ်ကဝီၤတကပၤလဲၣ်န့ၣ် ပထံၣ်ဘၣ်စ့ၢ်ကီးလၢ ဘၣ်ဃးဒီးဝဲဒၣ်တၢ်လၢကီၢ်ဆၣ်ခိၣ်အဖိခွါ အဖိခွါလၢဘၣ်တၢ်မၤသံအီၤတဂၤန့ၣ် အဝဲဒၣ်အဂ့ၢ်အကျိၤမ့ၢ်နီၤ, ဒီးဘၣ်မနုၤအဃိသတးလၢယတဲ ယဟဲဝဲဒၣ်ဖဲအံၤန့ၣ် ဘၣ်မနုၤအဃိသတးလၢယဟဲတဲဝဲဒၣ်ဘၣ်ဃးဒီးတၢ်ဂ့ၢ်တခါန့ၣ် လၢအသီတဘျီလဲၣ်န့ၣ် ယလဲၤကနၣ်ဝဲဒၣ်လၢ အဝဲဒၣ် KIC န့ၣ် တဲဝဲဒၣ် ပဒိၣ်အဲၣ်နၤတဲဒၣ်လၢဘၣ်သ့ၣ်သ့ၣ်မ့ၢ်နီၤ, ဘၣ်သ့ၣ်သ့ၣ် ဒီးဘၣ်တၢ်က့ၤထံၣ်ကဒါအကၠိၣ်လၢအသီ 10 မ့ၢ်လၢ M2K အီၤဒုဒီး တဲဒီးဝဲဒၣ်လၢ ဘၣ်တၢ်ထံၣ်န့ၢ်ဒၣ်အကၠိၣ်လၢ 11 သီ ဒီးဘၣ်တၢ်မၤသံအီၤလီၤတံၢ်လီၤဆဲးလၢကီၢ်လၤဖိ. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢသုးက့လွံၢ်ဟီၣ်ကဝီၤထုးထီၣ်ဝဲဒၣ်လၢ KIC မ့ၢ်ဂ့ၤ, လၢကွဲၤကလုၢ်မ့ၢ်ဂ့ၤ, စဲးလဝံ press မ့ၢ်ဂ့ၤ, သုကထံၣ်ဘၣ်ဝဲဒၣ်လီၤ. ပှၤကညီတနီၤနီၤန့ၣ် အဝဲတဲလၢ အဝဲဒၣ် 4.99, thank you. ပှၤဟဲဆှၢန့ၢ်ယၤစ့တဂၤမ့ၢ် 4 ဘးလၢ 99 စဲး, wow, thank you. အဝဲဒၣ် နီၢ်ဘၣ်ဃးဒီးတၢ်ဂ့ၢ်ဝဲန့ၣ် စကဲမူခဲရှင်းပြက့ၤဝဲဒၣ်တစဲးဖိ, သုမ့ၢ်လဲၤ သုမ့ၢ်အဝဲဒၣ် သုမ့ၢ်လဲၤကနၣ်ဝဲဒၣ်တၢ်ကစီၣ်ကိးခါဒဲး လၢဘၣ်တၢ်ထုးထီၣ်လၢတၢ်ဂ့ၢ်တခါဃီန့ၣ်နီၤ, သုကထံၣ်ဘၣ်ဝဲဒၣ်လၢအတၢ်လီၤတိၢ်လီၤဆီ, သုကထံၣ်ဘၣ်စ့ၢ်ကီးလၢအတၢ် ပကတဲလဲၣ် different information. ဘၣ်ဆၣ်သနာ်က့ အ blame ဒ်ဟီဒ်န့ၣ် အဝဲဒၣ်မ့ၢ်လၢတၢ်ဆီၣ်သနံး တၢ်ပာ်ဒ့ၣ်ကပာ်ကမၣ်ဟီဒ်န့ၣ် ပာ်ဒ့ၣ်ကပာ်ကမၣ်ထဲလၢ KTLA လီၤ. ဒီးလၢတၢ်ပာ်ဒ့ၣ်ပာ်ကမၣ်တခါဘၣ်တခါအဖီခိၣ်န့ၣ် တၢ်ကစီၣ်သန့တဖျၢၣ်မးလၢကတဲဝဲဒၣ်လၢ အဝဲဒၣ်ပအိၣ်ဒီးအသက်သေအထောက်အထား, ပအိၣ်ဒီးဝဲဒၣ်ပှၤကညီတဂၤ, ပအိၣ်ဒီးဝဲဒၣ်ပှၤထံၣ်ချုးတၢ်ဖိဒုးတအိၣ်နီတဖျၢၣ်ဖျၢၣ်ဘၣ်. မ့မ့ၢ်လၢ M2K သူဝဲဒၣ်ဟီဒ်န့ၣ် သူဝဲဒၣ်လၢ ကမျၢၢ်တဂၤအတၢ်ပာ်ဖျါ, ကမျၢၢ်တဂၤဘၣ် ပသူဒၣ်လၢကမျၢၢ် ကမျၢၢ်တနီၤတၢ်ပာ်ဖျါလၢကီၢ်လၤဖိအပှၤ, ဒီးမ့ၢ်လၢပဒိၣ်အဲၣ်နၤအီၤဒ်တဲလၢဘၣ်သ့ၣ်သ့ၣ်န့ၣ် ကီၢ်လၤဖိအပှၤ, အဃိန့ၣ်ဒီး သုကဘၣ်ပလီၢ်သးလၢတၢ်တဲအၢတဲသီဝဲဒၣ်လၢ social media အပူၤအလီၤဆီဒၣ်တၢ် KIC တၢ်ကစီၣ်, ဒီး Salween Press ကွဲၤကလုာ် M2K သ့ၣ်တဖၣ်န့ၣ် ဘၣ်ဃးဒီး KTLA တၢ်ဂ့ၢ်တၢ်ကျိၤန့ၣ် အါတက့ၢ်လၢအဝဲသ့ၣ်တတဲဒၣ်လၢတၢ်မ့ၢ်တၢ်တီနီတဘျီဘျီဘၣ်မ့ၢ်နီၤ. အဝဲဒၣ်တမ့ၢ်တၢ် အဝဲသ့ၣ်တတဲဝဲဒၣ်လၢတၢ်မ့ၢ်တၢ်တီနီတဘျီဘျီဘၣ်. ကတဲလၢအမၤကၤလၢကအိၣ်ဒီးအသက်သေ ကအိၣ်ဒီးအထောက်အထားဒ်န့ၣ် တအိၣ်နီတဘျီဘျီဘၣ်. အဃိသတးန့ၣ်ဒီး စကဲမူခဲရှင်းပြက့ၤနသု, နသုကဲဝဲဒၣ်ကမျၢၢ်လီၤ. အဝဲဒၣ်သုကဲဝဲဒၣ်ကမျၢၢ်လီၤ. အဃိသတးန့ၣ်ဒီး ယအဲၣ်ဒိးလၢသုက့ၤ compare ကဒါက့ၤဝဲဒၣ်တၢ်ကစီၣ်သန့သ့ၣ်တဖၣ်အတၢ်ပာ်ဖျါ, ဘၣ်လဲၣ်န့ၣ် တၢ်ဂ့ၢ်တခါဘၣ်တခါလၢမ့ၢ်ဟဲကဲထီၣ်သးလၢကီၢ်ရ့ၣ်ဘျံးဒဝဲၢ်န့ၣ် KIC ကတဲတမျိုး, အဝဲဒၣ်ကွဲၤကလုာ်ကတဲတမျိုး, ဒီးအဝဲ M2K ကတဲတမျိုးလီၤ, Salween Press နာ်က့ကတဲတမျိုး, ဒီးတကးဒံးဘၣ်ဒီး တၢ်ကစီၣ်ဝဲန့ၣ် အဝဲသ့ၣ်လဲၤတီထီၣ် အပတီၢ်တုၤထီၣ်လၢ အဝဲပယီၤတၢ်ကစီၣ်သန့ညါ ဒီးပယီၤတနီၤနီၤကွဲးထွဲက့ၤဝဲဒၣ်အခံ လၢအီ ကယဲၢ် ချက်ချင်း ပြန်တိုက်ကြ ကယဲၢ်ဟဲဒ် KTLA အသဘိဘဲဘၣ်ရ့ညါဒွဲၣ်နီၤ. အဃိန့ၣ် အဲၣ်ဒိးတဲဘၣ်ဝဲဒၣ်ကမျၢၢ်ထံဖိကီၢ်ဖိကိးဂၤဒဲး, နသုကဘၣ်ပာ်သူၣ်ပာ်သးလၢတၢ်ဂ့ၢ်တၢ်ကျိၤလၢဟဲကဲထီၣ်သးလၢသုးက့လွံၢ်ဟီၣ်ကဝီၤအပူၤ ကိးခါဒဲးစုာ်စုာ်လီၤနီၤ. ကိးခါဒဲးစုာ်စုာ်လီၤ. မ့တမ့ၢ်ဘၣ်န့ၣ် သုကဒိးန့ၢ်ဘၣ်က့ၤလၢတၢ်ကစီၣ်သန့လၢအကမူၤကမၣ်လီၤနီၤ. ဒီးလီၤလီၤဆီဒၣ်တၢ်လၢအသီတခါခီဒုန့ၣ် ယအဲၣ်ဒိးဒုးနဲၣ်ဝဲဒၣ်နသုန့ၣ် ဖုဘီလီၤဆီဘၣ်ယၤတခါ, ဖုဘီလီၤဆီဘၣ်ယၤတခါန့ၣ် လၢတၢ်ဂ့ၢ်မတၤဒ်လဲၣ်န့ၣ် ဖုဘီန့ၣ် လဲၤဝဲဒၣ်လၢကီၢ်ရ့ၣ်ဘျံးဒဝဲၢ်, လဲၤအိၣ်ထံၣ်လိာ်သးဒီး ယကဒိကနၣ်သုတၢ်ကစီၣ်တခါအံၤဝဲန့ၣ် ယကရှင်းပြကဒါနီၤ. ဒီပုၢ်ဝဲၢ်ဒိကနၣ်တၢ်ဖိခဲလၢာ်သ့ၣ်, အခဲအံၤဒၣ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် KNLA သုးရိၣ်မဲခိၣ်ကျၢၢ်ခံ မၤတၢ်ထံၣ်လိာ်သးဒီးဘျံးဒဝဲၢ်ကမျၢၢ်ခံဘျီတဘျီအဂ့ၢ်န့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရိၣ်မဲခိၣ်ကျၢၢ်ခံ မၤဝဲတၢ်ထံၣ်လိာ်သးဒီးသုးက့လွံၢ် ဘျံးဒဝဲၢ်ကီၢ်ရ့ၣ်ကမျၢၢ်ခံဘျီတဘျီအဂ့ၢ် သ့ၣ်ညါဘၣ်လၢသုးက့လွံၢ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. 2025 နံၣ်အတီၢ်ပူၤ ဒ်သိးထံဖိကီၢ်ဖိကမျၢၢ်သ့ၣ်တဖၣ် ကကၠီၣ်မဲာ်ကၠီၣ်နါဘၣ်ဃးတၢ်ဒုးတၢ်ယၤကသ့အဂီၢ်, ဖဲ 2025 နံၣ် လါယနူၤအါရံၤထီၣ်သီအဆၢကတီၢ်န့ၣ် KNLA သုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိစီၤဘီကၠီဟဲ မၤဝဲဒၣ်တၢ်ထံၣ်လိာ်သးဒီး လၢဒိၣ်စိကီၢ်ဆၣ် ကစၢၢ်ဒိၣ်ကီၢ်ဆၣ်အပူၤ ထံဖိကီၢ်ဖိကမျၢၢ်သ့ၣ်တဖၣ်ဃုာ်ဒီး သုးက့ကီၢ်ရ့ၣ် ကီၢ်ဆၣ်တဘ့ၣ်စုာ်စုာ် ခိၣ်နၢ်သ့ၣ်တဖၣ်အိၣ်ဝဲဒၣ်အဂ့ၢ် KNLA ကစၢၢ်ဒိၣ် ဘီၣ်သိၣ်သုးကျိၤ အသုးကျိၤခိၣ် သုးခိၣ်ဘၣ်အူစံးဘၣ်ဝဲဒၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. ဖဲမဲာ်ညါတဘျီဒီး အဝဲသ့ၣ်လဲၤလီၤဝဲဒၣ်လၢ သီရ့ၣ် 7 ခံကယၤသၢဒံး သီရ့ၣ် 12 မး အဘျီဝဲန့ၣ်ဒီး အဝဲသ့ၣ်ဟဲဒီးလၢဝဲဒၣ် ပသီရ့ၣ် 10 ဒံး သီရ့ၣ် 12 မး မ့မ့ၢ်လၢပသီက့လွံၢ်န့ၣ်ဒီး အဝဲဖုဘီဟဲလီၤ 22 ဘျီန့ၣ်ဒီး အလဲၤထံၣ်လိာ်အီၤဒံး ပှၤလၢအပာ်မူပာ်ဒါခဲလၢာ်န့ၣ် ဝံၤဒီးလၢထံဖိကီၢ်ဖိဒံးခဲလၢာ်လီၤမး 2025 န့ၣ်ဒီး လၢပဝဲဒၣ်ပ KNU ကညီဒီကလုာ်စၢဖှိၣ်ခရၢန့ၣ်ဒီး ပဟးဂူာ်ဟဲအီၣ်တၢ်ဒုးတၢ်ယၤန့ၣ်ဒီး အဝဲန့ၣ်လီၤတံၢ်လံမး လၢပဖုဘီဟဲလီၤန့ၣ်ဒီး တၢ်ဂ့ၢ်တၢ်ကျိၤဒီး ဟဲဒီးလၢ တၢ်ဟူးတၢ်ဂဲၤမဆူၣ်ထီၣ်အဂီၢ်န့ၣ်ဒီး ပထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒီး ကဘၣ်အိၣ်ဒၣ်လၢ စဲးအမံၤနိကၠါယၤမးနီၤ အဝဲန့ၣ်ဒီး ကဘၣ်အိၣ်ဒၣ် ဖဲဒ်န့ၣ်လီၤမး. လၢန့ၣ်မဲာ်ညါ ဖဲသုးခိၣ်ကျၢၢ်စိစီၤဘီကၠီဟဲ လဲၤဆူဘျံးဒဝဲၢ်ကီၢ်ရ့ၣ် ခံဘျီတဘျီအဆၢကတီၢ်န့ၣ် တၢ်ကွဲမုာ်ဝဲဒၣ် KTLA အိၣ်ဘၣ်ဆၣ် ပာ်တီခိၣ်ရိၣ်မဲ KTLA ဖဲသုးက့လွံၢ်လၢအမ့ၢ် သုးခိၣ်အဲၣ်ခွံကိးကီၤလၤဖိဒီးအပှၤတဖၣ်န့ၣ် တဟဲဘၣ်ဆၣ်သနာ်က့ KTLA အဆၣ်ကပီၤသုးရ့ၣ်လၢ ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်န့စံဒီးအပှၤတဖၣ် ဟဲဟံးစၢၤဝဲဒၣ်တၢ်ဘံၣ်တၢ်ဘၢအိၣ်ဝဲဒၣ်အဂ့ၢ် သုးခိၣ်ဘၣ်အူတဲအါထီၣ်ဝဲဒၣ်ဒ်အံၤစ့ၢ်ကီးန့ၣ်လီၤ. လၢ KTLA န့ၣ် ထံၣ်လိာ်အီၤဒံးဖုဘီန့ၣ် အိၣ်တနီၤမး ပှၤလၢဒၣ် ဖိကၠိမၤသကိးဒံးပှၤန့ၣ် ဟဲထံၣ်လိာ်အီၤလီၤမး မ့မ့ၢ်လၢကိၤလၤဖိသ့ၣ်တဖၣ်မ့ၢ်သ့အပှၤမ့ၢ်ဟဲထံၣ်ဘၣ်ဒံးပှၤဘၣ်မး ဖုဘီဟဲလီၤဒၢဂၤညါဒီး ယအဲၣ်ဒိးတဲဘၣ်သးယဲမ့ၢ်နီၤ ထီဘိန့ၣ် စီၤဆၣ်သီဟ့ၣ်ဝဲဒၣ်တၢ်ကစီၣ် တမ့ၢ်လၢစီၤဆၣ်သီအတၢ်ကမၣ်ခဲလၢာ်ဘၣ်မ့ၢ်နီၤ ပှၤကညီလၢအကမၣ်န့ၣ် အကမၣ်ဒၣ်လၢပှၤကညီလၢအဟ့ၣ်ထီၣ်ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် ပှၤမ့ၢ်တဲစီၤဆၣ်သီန့ၣ် ကဘၣ်တဲဒ်အံၤဒီး အဝဲကဘၣ်တဲဝဲဒ်အံၤလီၤ. ထီဘိန့ၣ် အဝဲအဲၣ်ဒိးလၢကမျၢၢ်နၢ်ဟူဝဲဒၣ်လၢ သုးခိၣ်အဲၣ်ခွံန့ၣ် အဝဲသ့ၣ်ကိးထံၣ်ဝဲနာ်က့ သုးခိၣ်အဲၣ်ခွံတဘၣ်သးဟဲထံၣ်ဘၣ် အဝဲသ့ၣ်လီၢ်ကီၢ်တၢ်ဃူတၢ်ဖိးနာ်က့ သုးခိၣ်အဲၣ်ခွံတအဲၣ်ဒိးလီၢ်ကီၢ်တၢ်ဃူတၢ်ဖိး အဝဲသ့ၣ်ဘၣ်သး အဝဲသ့ၣ်ပကတဲလဲၣ် အဝဲသ့ၣ်ဘၣ်သးဒိးထံၣ်တၢ်ကမျၢၢ်လၢ ပှၤကညီလၢတလီၢ်ကီၢ်တၢ်ဃူတၢ်ဖိးဘၣ်န့ၣ် လၢ KTLA တကပၤ အဃိသတးန့ၣ် အဝဲသ့ၣ်တဲဝဲဒၣ်တၢ်တဲဒ်လီၤ. Okay မ့ၢ်န့ၣ်ဖုဘီလဲၤလီၤန့ၣ် သုကွဲ သုးခိၣ်အဲၣ်ခွံ သုးခိၣ်အဲၣ်ခွံသ့ၣ်ညါ ဒီးဖုဘီတဲလၢလၢသုးခိၣ်အဲၣ်ခွံဟဲအိၣ်သကိးပှၤ ဖုဘီကွဲးလံဧါ ဖုဘီကိးဖိဧါ ဖုဘီတဲကျၢၤလိာ်သးလၢတၢ်ကစီၣ်သန့တဖျၢၣ်ဖျၢၣ်လၢကဘၣ်တဲကျၢၤဘၣ် သုးခိၣ်အဲၣ်ခွံလၢသုးခိၣ်ပၢ်မှံအိၣ်က့ဧါ မ့တမ့ၢ်ဘၣ်ခီ, မ့တမ့ၢ်ဘၣ်ခီဒုဒီး အိၣ်ထီၣ်တၢ်လၢလၢသုကဲသိးကမျၢၢ်ကထံၣ်ကမၣ်ပှၤညီန့ၣ် သုဟးတဲထီၣ်န့ၣ်ဧါ. ကဲသိးဒီးလၢယတၢ်ဃုသ့ၣ်ညါအဖီခိၣ်န့ၣ်, ဖုဘီတစဲးသွဲးဝဲဒၣ်သုးခိၣ်အဲၣ်ခွံလၢကဟဲဘၣ်, ပဒိၣ်အဲၣ်နၤတစဲးသွဲးဝဲဒၣ်သုးခိၣ်အဲၣ်ခွံလၢကဟဲထံၣ်လိာ်သးဘၣ်. ပှၤ သုးခိၣ်အဲၣ်အဝဲဒၣ် ဖုဘီလဲၤလီၤလၢသုးက့လွံၢ်လဲၤထံၣ်လိာ်သးလၢကမျၢၢ်ဒၣ်လဲာ်န့ၣ်, သုးခိၣ်အဲၣ်ခွံဘၣ်သ့ၣ်ညါက့ၤဒၣ်လၢကမျၢၢ်အိၣ်လီၤ. ဖုဘီဘၣ်သ့ၣ်ညါက့ၤလၢကမျၢၢ်တဲဘၣ်, သုးခိၣ်အဲၣ်ခွံသ့ၣ်ညါက့ၤလၢ အဝဲဒၣ်ဖုဘီဟဲလီၤန့ၣ်လၢကမျၢၢ်အိၣ်လီၤ. ကမျၢၢ်ဘၣ်တဲလၢလၢ ဖုဘီဟဲအိၣ်ဖှိၣ်ဖဲသဝီဖဲန့ၣ်ဖဲန့ၣ် ဖုဘီဟဲတဲတၢ်တခါန့ၣ်ခါန့ၣ် ဖုဘီဟဲတဲလၢလၢပဝဲဒၣ် ပလိၣ်ဘၣ်က့ၤတၢ်ဃူတၢ်ဖိးကဲကဲန့ၣ်လီၤ. ကမျၢၢ်မ့ၢ်တတဲထီၣ်ဆိသုးခိၣ်ပၢ်မှံလၢသုးခိၣ်အဲၣ်ခွံအမါန့ၣ် ဖုဘီအဝဲဒၣ် ကမျၢၢ်မ့ၢ်တတဲထီၣ်ဆိလၢ ကမျၢၢ်မ့ၢ်တတဲဘၣ်သုးခိၣ်ပၢ်မှံလၢသုးခိၣ်အဲၣ်ခွံလၢဖုဘီဟဲဘၣ်မးန့ၣ်, သုးခိၣ်ပၢ်မှံလၢသုးခိၣ်အဲၣ်ခွံတသ့ၣ်ညါဘၣ်. အဝဲန့ၣ်န့ၣ်လီၤတံၢ်လီၤဆဲးလီၤ. အဃိသတးန့ၣ် သုကဘၣ်ပလီၢ်သးဒီး KIC တၢ်ကစီၣ် အမ့ၢ်ဆဲးကျိးသုးခိၣ်အဝဲဒၣ် သုးခိၣ်အဲၣ်ခွံန့ၣ် အဆဲးကျိးလၢမတၤဒ်လဲၣ်မ့ၢ်က လၢလံဧါ, လၢ telephone ဧါ, ဖဲလဲၣ်အသက်သေအထောက်အထား အတအိၣ်နီတမံၤမံၤဘၣ်. သုက့ၤဆိကမိၣ်ကဒါလၢ KIC တဲတၢ်ကစီၣ်န့ၣ်, အအံၤသုမ့ၢ်တန့ၢ်နၤယၤဘၣ်န့ၣ် သုလဲၤစးဝဲသုးခိၣ်အဲၣ်ခွံဒံး, ဖုဘီဟဲလီၤန့ၣ် ဖုဘီတဲနၤလၢအဘၣ်သးထံၣ်နၤဝါ, ဖုဘီဟဲလီၤန့ၣ် ဖုဘီတဲလၢလၢဟဲထံၣ်လိာ်သး ပကလဲၤထံၣ်လိာ်သးလၢ အဝဲဒၣ်ဝၣ်ကူၣ်သဝီဖဲလဲၣ်ဖဲလဲၣ်န့ၣ် ဖုဘီလဲၤတဲဝဲဒၣ်သုးခိၣ်အဲၣ်ခွံဧါ. အဃိသတးန့ၣ် သုတၢ်ကစီၣ်န့ၣ် မ့တမ့ၢ်ဘၣ်န့ၣ် သုတလိၣ်တဲဘၣ်မး. ဖုဘီလဲၤမးန့ၣ် သဝီဖိမ့ၢ်တဟ့ၣ်ထီၣ်တၢ်ကစီၣ်လၢပအိၣ်ဘၣ်မးန့ၣ် သုးခိၣ်အဲၣ်ခွံသ့ၣ်မးတသ့ၣ်ညါနီတဆိဘၣ်, လၢဖုဘီလဲၤလီၤလၢသုးက့လွံၢ် ဒီးအဝဲသ့ၣ်သ့ၣ်ညါကၠီၣ်ဒိၣ်လီၤဒီး လၢပပှၤမူပှၤဒါဒီး ပိာ်ကၠီၣ်ဒိၣ်လီၤဒီး အဝဲသ့ၣ်တဟဲဘၣ်မံၤဒီး ပဝဲပှၤတဘၣ်ဘၣ်မး အဝဲသ့ၣ်ဘိန့စံမး ဘိန့စံန့ၣ် အိၣ်ဒၣ်လၢ တၢ်လၢဘိန့စံန့ၣ် အတအိၣ်လၢသုးခိၣ်အဲၣ်ခွံအတၢ်တီခိၣ်ရိၣ်မဲအဖီလာ်ဘၣ်. တၢ်လၢဘိန့စံန့ၣ် အိၣ်ဒၣ်လၢလၢသုးခိၣ်အဲၣ်ဖိအတၢ်တီခိၣ်ရိၣ်မဲဖီလာ်. တၢ်လၢဘိန့စံန့ၣ် အဝဲလဲၤခးသကိးဒၣ်လၢသုးခိၣ် အဝဲဒၣ်သုးရ့ၣ်တဆံဧါ သုးရ့ၣ်တဆံခံဧါ သုးရ့ၣ် အဝဲဒၣ်လၢတၢ်မဲာ်ညါလၢသုးရ့ၣ်နွံဖးယံာ်လံ. ဘၣ်ဆၣ်သနာ်က့န့ၣ် အဝဲသ့ၣ်မၤသကိး အဝဲကဲ KTLA ကဲ KNLA ထီဘဲတစ့ၢ် KTLA တကပၤ KNLA တကပၤ ထီဘိလီၤပှၤတဒူၣ်န့ၣ် အဝဲန့ၣ်အမၤသကိးပာ်တၢ်လၢညါခါလံ. ပိာ်သးခံလၢသုးရ့ၣ်တဆံ သုးရ့ၣ်တဆံခံ သုးရ့ၣ်နွံ KNDO လၢညါခါလံလံလံ. ပှၤတဒူၣ်န့ၣ်ဒုးကလဲၤဧါ သုအမၤသကိးတၢ် လဲၤသကိးအီၣ်သကိးက့ၤသကိးလီၤဒီး မ့ၢ်လၢသုလဲၤတၢ်န့ၣ်မးန့ၣ် သုတဖံးဘၣ်ညီဘၣ် သုဟးတဲလုၢ်အညီလၢသုဖံးဘၣ်ညီ သုကအဲၣ်ဒိးတဲဝဲဒၣ်လၢကမျၢၢ်ထံဖိကီၢ်ဖိအမဲာ်ညါကဲလီၤ. အီ သုးခိၣ်အဲၣ်ခွံန့ၣ် နာ်က့ ပကိးနာ်က့တဟဲဘၣ် လၢအဂၤန့ၣ်ဟဲ အဲၣ်ဖိသ့ၣ်ပမၤသကိးတၢ်သ့ အဝဲထးဆဲးသ့ၣ်ပမၤသကိးတၢ်သ့ ခံကယၤသၢပမၤသကိးတၢ်သ့ အဲၣ်ခွံတဒူၣ်လီၤပမၤသကိးတၢ်သ့ သုအဲၣ်ဒိးပာ်ဖျါထီၣ်ဝဲဒၣ် လၢကမျၢၢ်ထံၣ်ဝဲဒၣ်သုးခိၣ်အဲၣ်ခွံဒ်န့ၣ် သုလဲၤကိးဆံးလဲၣ် သုလဲၤကွဲးလၢလံဧါ ဖုဘီခဲလီၤ မုၢ်နံၤမုၢ်သီဝဲန့ၣ်ဝဲန့ၣ်ဝဲန့ၣ် သုဟ့ၣ်ညီတၢ်ဆၢကတီၢ်ဝဲ ဝံၤန့ၣ်တမံၤဂ့ၤတမံၤဂ့ၤ အဘၣ်လဲၣ် သုဘၣ်လဲၤကိးထံၣ်လၢလၢသုးခိၣ်အဲၣ်ခွံ လၢလၢသုကဘၣ်သးထံၣ်ဘၣ်သးသုးခိၣ်အဲၣ်ခွံန့ၣ် ကိးထံၣ်လိာ်သးလၢအသုးခိၣ်ကျၢၢ်န့ၣ်မး ကိးထံၣ်လိာ်သးလၢအသုးခိၣ်ကျၢၢ် သုးခိၣ်ကျၢၢ်န့ၣ်ဒါန့ၣ်မး လၢယိၤကီၢ်ပူၤတတီၤဧါ ထံၣ်လိာ်သးတဲသကိးမၤသကိးမး သုးခိၣ်ကျၢၢ်န့ၣ်ဒါ အဝဲဒၣ်တဲက့ၤန့ၣ် သုးခိၣ်အဲၣ်ခွံန့ၣ် ပကမၤကဲအံၤကဲအံၤ တၢ်လီၢ်တခါန့ၣ် အဲၣ်ခွံမ့ၢ်အိၣ်န့ၣ် မၢမၤကတၢၢ်ထီၣ်တၢလီၤတၢ်တဂ့ၤ တၢ်လီၢ်တခါန့ၣ် ပကအိၣ်မၢအဲၣ်ခွံဟဲတဂ့ၤ အဲၣ်ခွံအိၣ်အလီၢ်န့ၣ် ပတလဲၤဘၣ် အတဲဝဲယဲန့ၣ်ကဘှါ တဲဝဲယဲန့ၣ်ကသ့ဧါ မၤဝဲကလီၤ အဝဲမၤဝဲက အဝဲဒၣ်ပကတဲလဲၣ် မၤဝဲကဲန့ၣ် အကကဲဧါ မၤဝဲတသ့ဘၣ် မၤဝဲတကဲဘၣ်လၢတၢ်ဂ့ၢ်တဒူၣ်န့ၣ်အဃိန့ၣ် အဝဲသ့ၣ်ဘၣ်ဟးတဲဝဲဒၣ်တၢ်ကစီၣ်အပူၤ ဆီၣ်သနံးဧါလၢတၢ်ကစီၣ်န့ၣ် သုးခိၣ်အဲၣ်ခွံထံၣ်က့ၤ နီၣ်ဂံၢ်တၢ တကိးအိၣ်သကိးပှၤညီက့ၤဘၣ် နီၣ်ဂံၢ်တၢ တကိးအိၣ်သကိးပှၤညီက့ၤဘၣ် နီၣ်ဂံၢ်ခံ လၢတကိးအိၣ်သကိးပှၤညီဘၣ်အဖီခိၣ်န့ၣ် လံာ် အဝဲဒၣ်ဟးတဲကရီပၠးတၢ် ဟးတဲဆၢထီၣ်ပၠးကရီတၢ်ကစီၣ် ပဒိၣ်အဲၣ်နၤကိးထံၣ်သုးခိၣ်အဲၣ်ခွံ အကိးထံၣ်ဝဲဒၣ်ဆံးလဲၣ် အကိးထံၣ်မ့ၢ်ဝဲလၢ KIC တၢ်ကစီၣ်ပူၤန့ၣ် ပကိးထံအဝဲသ့ၣ် အဝဲသ့ၣ်တဟဲထံၣ်ပှၤဘၣ်, တၢ်မ့ၢ်သးအဝဲသ့ၣ်န့ၣ် အိၣ်လၢတၢ်လီၢ်ဖဲန့ၣ် မၤတၢထီၣ်တၢလီၤတၢ်, နအဲၣ်နၤမ့ၢ်တၢထီၣ်တဘျီဘျီဒီး အဲၣ်နၤတဲမုာ်တၢ်ယကဲန့ၣ်, အဲၣ်နၤလဲၤတဲတၢ်မုာ်မုာ်နီၢ်နီၢ်ပှဲၤဘျီလီၤ. ဖုဘီဘၣ်သးထံၣ်ညီအဲၣ်ခွံတဘၢဘၢန့ၣ်ဧါ, အဲၣ်ခွံန့ၣ် အတဒိးန့ၢ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်အသုးခိၣ်ကျၢၢ်, သုးခိၣ်ကျၢၢ်နဒါဘၣ်. အဃိသတးန့ၣ် လၢလၢကထံၣ်အဲၣ်ခွံန့ၣ် ထံၣ်လၢသုးခိၣ်ကျၢၢ်နဒါန့ၣ်, နမ့ၢ်ထံၣ်သုးခိၣ်ကျၢၢ်နဒါန့ၣ် တဲဘၣ်အီၤတၢ်လၢနဘၣ်သးန့ၣ်, ဒီးတၢ်လၢသုးခိၣ်ကျၢၢ်ဘၣ်သး သုးခိၣ်ကျၢၢ်ကတဲနၤ, နတူၢ်လိာ်မ့ၢ်သ့ဝဲတူၢ်လိာ်မ့ၢ်သ့ဒီးတၢ်ဃူတၢ်ဖိးအိၣ်လံ. တၢ်လၢသုးခိၣ်အဲၣ်ခွံန့ၣ် တမ့ၢ်ပှၤကညီလၢလၢ အဝဲဒၣ် နဘၣ်တဲကီကီအၢသံဃိၣ်သံတဂၤဘၣ်. အဃိန့ၣ် သုမၤတၢ်ဖျိဖျိဖျါဖျါ လၢကမျၢၢ်မဲာ်ညါတဘူၣ်ဘၣ်. သုဟးဆီၣ်သနံးလၢတၢ်ကစီၣ်အဖီခိၣ်, သုဟးဆီၣ်သနံးလၢတၢ်ကစီၣ်အဝဲဒၣ် နါစိၤသ့ၣ်တဖၣ်အပူၤ, ဒ်သိးဒီးကမျၢၢ်ကထံၣ်ကမၣ်ဝဲဒၣ်ထံဖိကီၢ်ဖိ. အအံၤန့ၣ် ဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးလၢလၢ ပှၤသုးက့တၢ, အပှၤညီလၢဟဲထီၣ်လၢသုးရ့ၣ်အဝဲဒၣ်သုးက့လွံၢ်အပူၤ, ပှၤလဲၤကိးဝဲဒၣ်အဂၤ20, မၢဟဲက့ၤ မၢဟဲလၢ ဟဲထီၣ်လူၤစ့ၢ်ကီး, တၢ်သးသုးက့ဖဲလဲၣ်န့ၣ် အခီၣ်ထံးန့ၣ် အဝဲသ့ၣ်တသ့ၣ်ညါဝဲဒၣ်ဘၣ်. သုးက့ဖဲလဲၣ် အဝဲသ့ၣ်တသ့ၣ်ညါဒၣ်ဘၣ်ဝံၤ အဝဲအဆၢကတီၢ်န့ၣ် တုၤလၢဟဲထီၣ်ဘျီန့ၣ် ဟဲဘၣ်လၢသုးက့လွံၢ်, ဟဲတုၤလၢသုးက့လွံၢ်ဝံၤ ရဲၣ်ကျဲၤတၢ်ဒုးတၢ်ယၤန့ၣ် ရဲၣ်ကျဲၤသၢ, ရဲၣ်ကျဲၤတၢ်ဒုးတၢ်ယၤ မၢလၢလဲၤခးလၢ KTLA ဝံၤန့ၣ် ပှၤသုးက့တၢအဂၤ20န့ၣ် မၤကဲလီၤ. ပှၤသုးက့တၢအဂၤ20က့ၤလီၤက့ၤလၢသုးက့တၢလံ. တဲဒၣ်လဲာ်ဒီး မ့မ့ၢ်ဘၣ်ခးပယီၤပကခး, မ့ၢ်ဘၣ်ခးပှၤကညီပတခးဘၣ်. ပအိၣ်ဖဲနာ်က့ ပိာ်ဘံၣ်အိၣ်တဖုယ့ ပမ့ၢ်ဘၣ်သးခးဘၣ်သး ပှၤကညီလီၤ မ့ၢ်ပလဲၤခးပိာ်ဘံၣ်န့ၣ် တဲဝဲဒၣ်. အဃိန့ၣ် က့ၤလီၤကဒါ အဂၤ20 ခဲခဲအံၤန့ၣ် သုကဘၣ်ပလီၢ်သုသးလၢသုးက့ကိးဘ့ၣ်ဒဲး, ပှၤမ့ၢ်တဲသုသးလဲၤလူၤစ့ၢ်ကီး ကးဝဲညီမ့ၢ်လီၤတံၢ်လဲၤလူၤစ့ၢ်ကီးဖဲလဲၣ်. မ့မ့ၢ်လၢသုးက့လွံၢ်န့ၣ် သုကဘၣ်လဲၤခးသုကစၢ်ပှၤကလုာ်လီၤ. အဘၣ်လဲၣ် တၢ်လၢသုးက့လွံၢ်န့ၣ် အသုးတအိၣ်ဘၣ်. တၢ်လၢသုးက့လွံၢ်န့ၣ် အသုးတအိၣ်ဘၣ်အဃိသတးန့ၣ် ဘၣ်ဟးကိးလံၣ်ကိးလီန့ၢ်က့ၤဝဲဒၣ်အသုး ဘၣ်ဟးကိးလံၣ်ကိးလီဝဲဒၣ်အသုးသ့ၣ်တဖၣ်န့ၣ် လၢတၢ်လီၢ်အဂၤ ဝံၤန့ၣ် ပှၤဟဲကမၣ်ဘၣ်ပှဲၤဘျီလဲၣ်, ပှၤဟဲကမၣ်ဘၣ်တစးဒူၣ်လံဘၣ်, သုးက့အဝဲဒၣ် သုးက့လွံၢ်န့ၣ်, တုၤဒၣ်လဲာ်လၢယၤနဲၣ်န့ၣ် တဲဘၣ်ယဲစ့ဝါဒံး, လၢလီၢ်န့ၣ်ကလဲၤခးတၢ်လၢမိၢ်ဘံနဲၣ်န့ၣ် လဲၤလီၤလၢသုးက့လွံၢ်န့ၣ် လဲၤမၤရှဲဆိလၢကီၤလၤဖိန့ၣ်ဒံး, အဲၣ်စ့ဝါတလဲၤဘၣ်ခီ ဒီးအဲၣ်စ့ဝါမ့ၢ်အလဲၤဝဲကဘူၣ်ဝဲလဲၣ်, လၢညါခါပှၤဆီၣ်ထွဲအီၤကီၢ်သူလ့ၤအသုးမုၢ်ဒိၣ်အဝဲ supporter ဒီး လၢခံဘျီကလဲၤဖီၣ်ထီၣ်ဘၣ်စုကဝဲၤလၢကက့ၤခးကဒါ ကီၤလၤဖိမ့ၢ် အဲၣ်စ့ဝါအစုတခီန့ၣ် အဝဲကအိၣ်ကဒါသၢခီအံၤတဲနၤ ယ live တခါအံၤ သုထံၣ်ယၤယၤ, အိၣ်ခိး အဃိသတးန့ၣ် သုကဘၣ်က့ၤကွၢ်ကဒါကယီကယီ, သုကဘၣ်က့ၤကွၢ်ကဒါတၢ်ခဲလၢာ်ခဲဆ့ခဲခဲ သုးက့လွံၢ်ဟီၣ်ကဝီၤအပူၤန့ၣ် တၢ်ခဲလၢာ်ခဲဆ့လၢအဝဲဟဲထီၣ်လၢ social media အဖီခိၣ်န့ၣ် ကဲတၢ်လံၣ်တၢ်လီတၢ်တမ့ၢ်တၢ်တတီနီတခါခါဘၣ်. မ့မ့ၢ်ဘၣ်ဖုးတၢ်မ့ၢ်တၢ်တီန့ၣ် ကဘၣ်မ့ၢ်ဝဲဒၣ်လၢတၢ်မ့ၢ်တၢ်တီလၢလၢ အဝဲဒၣ်တကပၤလီၤ. တမ့ၢ်လၢအဝဲသ့ၣ်အိၣ်တကပၤနီတစဲးဘၣ်. အအံၤပှၤအိၣ်ဝဲဒၣ်တဂၤခံဂၤဒံး, ဖဲလၢ KTLA ဝဲၢ်အဝဲသ့ၣ်ခံပူၤအဆၢကတီၢ်န့ၣ် KTLA ဂ့ၤ, ခဲခဲအံၤ KTLA တဝဲၢ်လၢအဝဲသ့ၣ်ခံပူၤအလီၢ်ဒ်န့ၣ် တၢ်မ့ၢ်ကဲထီၣ်လၢသုးက့လွံၢ်အမံၤန့ၣ် ဟးရှဲဝဲတၢ်ရၤမး ပလီၢ်သုသး သးရံၣ်ဆံခံ ဒ်သးရံၣ်တဆံအပိာ်စၢၤန့ၣ်မး အဝဲန့ၣ် မၤသကိးတၢ်ဒံးပှၤထီဘိလီၤမး ယလၢဖု ခံစ့န့ၣ်ဒီး အဝဲန့ၣ်မၤန့ၢ်ဝဲဒၣ်တၢ်ဘံၣ်တၢ်ဘၢဒ်လီၤဆီအံၤန့ၣ် မၤန့ၢ်ဝဲဒၣ်ထီဘိလီၤမး ဒ်န့ၣ်အသိး လၢခံတဘျီတဘျီ KNLA သုးရိၣ်မဲခိၣ်ကျၢၢ်ခံ မၤတၢ်ထံၣ်လိာ်သးဒီး KNLA သုးရ့ၣ်12ဟီၣ်ကဝီၤပူၤ ထံဖိကီၢ်ဖိကမျၢၢ်ဘျီဝဲန့ၣ် လံာ်ရဝဲကီၢ်ရ့ၣ်ခိၣ် ပဒိၣ်စီၤဖျိစိဝ့ သုးက့လွံၢ်သုးက့ခိၣ် သုးခိၣ်ကျၢၢ်ဖိ ဖိလ့ ဃုာ်ဒီးကီၢ်ဆၣ်ဒၣ်ဝဲစုာ်စုာ် ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် ပၣ်ဃုာ်ပၣ်ဂီၢ်ဝဲဒၣ်အဂ့ၢ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. တၢ်မ့ၢ်သးသုကဘၣ်က့ၤဆိကမိၣ်တခါနီၤ. သုးက့တဘ့ၣ်မးလၢ သုးက့တဘ့ၣ်မးလၢဖုဘီတလဲၤဒီး အဝဲဒၣ် သုးက့တဘ့ၣ်မးလၢ ဖုဘီတလဲၤ ကလဲၤဒီး ကလဲၤထံၣ်လိာ်သးလၢထံဖိကီၢ်ဖိ ကတဲသကိးလၢထံဖိကီၢ်ဖိ ကတဲလၢတၢ်အဲၣ်တၢ်ကွံ ကလဲၤမၤတၢ်ဒိၣ်ထီၣ်ထီထီၣ်မ့ၢ်ဂ့ၤ ဘၣ်လဲၤစံယိထံဖိကီၢ်ဖိန့ၣ် ဖုဘီလဲၤလၢသုးက့ဖဲလဲၣ်တဘ့ၣ်လဲၣ် တဲဝဲယၤထံ ဘၣ်မနုၤအဃိသးလၢဖုဘီဘၣ်လဲၤလီၤလီၤဆီဆီလၢသုးက့လွံၢ်တဘ့ၣ်န့ၣ်လဲၣ်. နသံကွၢ်စၢၤဘၣ်ဖုဒီဘီဘၣ်န့ၣ် အဝဲအိၣ်လၢသုးက့ယဲၢ်အပူၤန့ၣ် မ့ၢ်အဝဲဟးဘၣ်လၢ အဝဲကဲသုးက့ခိၣ်ဘၣ်တတီၤဒံး မ့ၢ်အဟးဘၣ်လၢ ပှၤသုးက့ယဲၢ်သဝီပူၤဒီး ဟးထံၣ်အိၣ်သကိးဝဲဒၣ် ပှၤသဝီတဖျၢၣ်ဘၣ်တဖျၢၣ်ဒီး ဟးသံကွၢ်ဝဲဒၣ်သဝီတဖျၢၣ်ဘၣ်တဖျၢၣ်တၢ်အိၣ်သးအိၣ်က့ဧါ. ဘၣ်မနုၤအဃိသးလၢဘၣ်လဲၤသံကွၢ်တၢ်လၢသုးက့လွံၢ်ဟီၣ်ကဝီၤအပူၤလၢအကစၢ်လီၤလီၤဆီဆီလဲၣ်. အဝဲန့ၣ်န့ၣ် တၢ်ဆိကမိၣ်ဖးဒိၣ်ညါလၢသုပှၤကညီဖိဒီတကလုာ်အဂီၢ် ဝဲဝဲအံၤန့ၣ် တၢ်ဆိကမိၣ်ဖးဒိၣ်ညါလၢသုပှၤကညီဖိဒီတကလုာ်အဂီၢ်န့ၣ် ဖုဘီလဲၤသုးက့ဖဲလဲၣ်တဘ့ၣ်လဲၣ်လၢလဲၤထံၣ်လိာ်သးလၢကမျၢၢ်ထံဖိကီၢ်ဖိ, ဖုဘီလဲၤသုးက့ဖဲလဲၣ်တဘ့ၣ်လဲၣ်လၢ အဘၣ်လဲၤလၢအကစၢ် ဘၣ်လဲၤအိးထီၣ်တၢ်ဒုးလၢအကစၢ် ဘၣ်လဲၤအဝဲဒၣ် မၤတၢ်ဖံးတၢ်မၤလၢအကစၢ် လၢအဝဲကဲဒၣ်သုးခိၣ်ကျၢၢ်ခံ, ဟးကွၢ်ဘၣ်ပှၤထံပှၤကီၢ်ကိးဘ့ၣ်ဒဲး ပှၤထံပှၤကီၢ်န့ၣ် ပှၤကီၢ်ခိၣ်နာ်က့မ့ၢ်ဟးလၢထံဖိကီၢ်ဖိကမျၢၢ်ကျါန့ၣ် ဟးဝဲဒၣ်လၢတၢ်လဲၤ, ပှၤထံဖိကီၢ်ဖိမ့ၢ်ဘၣ်ကီဘၣ်ခဲန့ၣ် လဲၤဝဲဒၣ်လၢအကျါ, လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်, ဝဲန့ၣ်ကရၢခိၣ်တၢ်မၤ, ကရၢခိၣ်လၢအမ့ၢ်ဝဲဒၣ်ကွဲးထူဝ့, ကရၢခိၣ်ခံလၢအမ့ၢ်ဝဲဒၣ်အဝဲပဒိၣ်ဆၢဂ့ၤ, ပှၤခံဂၤန့ၣ် အတၢ်ဖံးတၢ်မၤလၢကဘၣ်လဲၤလၢကမျၢၢ်ထံဖိကီၢ်ဖိကျါ, ဒီးကဘၣ်လဲၤတီခိၣ်, ကဘၣ်လဲၤသံကွၢ်ဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်အတၢ်အိၣ်သးဒီးလဲၤဆီၣ်ထွဲမၤစၢၤဝဲဒၣ် မ့မ့ၢ်လၢအဝဲဒၣ် ကရၢခိၣ်တၢ ကရၢခိၣ်ခံလၢပာ်လီၤသးလၢပဒိၣ်သ့ၣ်တဖၣ်န့ၣ်ခီဒုဒီး အိၣ်လၢကစၢ်ဟံၣ်ကစၢ်ဃီမးတတိလိာ်သးလၢကမျၢၢ်ထံဖိကီၢ်ဖိ ကတကျၢၤဟးဟ့ၣ်ဂံၢ်ဟ့ၣ်ဘါကမျၢၢ်ထံဖိကီၢ်ဖိနီသုးက့နီတဘ့ၣ်ဘ့ၣ်ဘၣ်. ခဲခဲအံၤန့ၣ် ကွဲးထူဝ့န့ၣ် လဲၤကွၢ်ဝါလဲၣ်န့ၣ် လၢမၠးကၠံငိၤသီခါဖၠၣ်န့ၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် သုလဲၤကွၢ်ပၠးစၢ်ကွၢ် မၠးကၠံငိၤသီခါဖၠၣ်န့ၣ် ဘၣ်ကီဘၣ်ခဲတဒူၣ်န့ၣ် နာ်သံ. ခဲခဲအံၤန့ၣ် KNU ခိၣ်နၢ်မၤဝဲဒၣ်ကဲလဲၣ်နသ့ၣ်ညါ, သူအီၤဝဲဒၣ်တၢ်အိၣ်ဖှိၣ်သရၣ်လၢကဘၣ်ကွၢ်ထွဲန့ၢ်အပှၤကလုာ်, သူအီၤဝဲဒၣ်သီခါ, အဝဲဒၣ်ဖံဝါဖံသူတဒူၣ်န့ၣ် လၢအဘၣ်ကွၢ်ထွဲန့ၢ်အပှၤကလုာ်, သုလဲၤကွၢ်ဝဲသီခါဖၠၣ်န့ၣ်, ပှၤဘၣ်ကီဘၣ်ခဲပှဲၤပှဲၤ တကးဒံးဘၣ်န့ၣ် သုလဲၤကွၢ်စၢ်, တၢ်အိၣ်ဖှိၣ်သရၣ်အဟံၣ်, မ့မ့ၢ်ဘၣ်တၢ်အိၣ်ဖှိၣ်သရၣ်တဒူၣ်န့ၣ် ဘၣ်ဟးဃုန့ၢ်အပျဲၢ်ဟံၣ်အသိးဒီးအဝဲဒၣ်ကဲလဲၣ် ကလးကၢ်ဖိလဲၣ်န့ၣ်တဘ့ၣ်လၢအံၤတဘ့ၣ် ဟးထီထီၣ်ဒၣ်လၢဒုးအိၣ်ဒၣ်ဝဲဘၣ်ကီဘၣ်ခဲ. ဝံၤန့ၣ်အခါဘၣ်န့ၣ် ကွဲးထူဝ့သ့ၣ်တဒူၣ်န့ၣ် အတၢ်အိၣ်မူ အမၤဝဲဒ်လဲၣ်. အတၢ်ကရၢကရိတဒူၣ်န့ၣ် ဟဲလီၤန့ၣ် ဟဲဒိးသံကွၢ်ဝဲဒၣ်, ဖဲဖဲအံၤန့ၣ်နသု ဖဲဖဲအံၤန့ၣ် နသုဘၣ်ကီဘၣ်ခဲအိၣ်ပှဲၤဂၤလဲၣ်. Okay, သဝီဖဲလဲၣ်, သုးက့, ဟံၣ်ဖိဃီဖိအဂၤ, မ့ၢ်မ့ၢ်, အိ ပှၤကညီဘၣ်ကီဘၣ်ခဲအိၣ်ပှဲၤန့ၣ်ဧါ, မ့ၢ်မ့ၢ်မ့ၢ်, ဘၣ်ဃးဒီးသုမံၤသုသၣ်တဒူၣ်အံၤန့ၣ်, အဝဲဒၣ်ပကက့ၤတီၣ်ဖျါထီၣ်လၢလီၢ်ခၢၣ်သးဒီး ပကကျဲၤပၠးတၢ်လၢသုဂီၢ်တခါခါနီၤ. အီ မ့ၢ်မ့ၢ် သုလိၣ်ဘၣ်မနုၤလဲၣ် ပှၤတဲ အီ လိၣ်ဘၣ်တၢ်တခါန့ၣ် ဝံၤလီၤမၤအိၣ်ဒံးဧါ, ပှၤတဲတဲတဲလီၤန့ၣ် တုၤလၢအဟးဟံးဝဲမံၤမ့ၢ်ဘျီဒ်န့ၣ် က့ၤအီၤလၢလီၢ်ခၢၣ်သးဘျီ သုဆိကမိၣ်န့ၣ် မ့ၢ်တလဲၤလၢၤဘၣ်, အလီၤမၢ်ကၢ်လိာ်ပၠးဒံး အတလဲၤလၢၤဘၣ် ယဲၢ်ပူၤန့ၣ် လီၤမၢ်ပၠးဒံး, နကွၢ်စၢ်လၢသုးက့ခံသုးက့ခံသၢ, မ့ၢ်အဝဲဒၣ်ဟ အဝဲဒၣ် ပိာ်မုၣ်ကရၢတနီၤနီၤလဲၤလီၤလၢသုးက့ခံသုးက့သၢ လဲၤဟံးန့ၢ်ဝဲဒၣ် တၢ်ဂ့ၢ်တၢ်ကျိၤ, လဲၤန့ၣ်လဲၤကၠီပၠးလၢစရီဒံးနီၤ, အီမ့ၢ်ဧါ, ဆဲးသးညါဖးန့ၣ်လီၤ ယဲလီၤ တုၤလၢကတၢၢ်တၢၢ်ဘျီဒုန့ၣ်, လဲၤဟံးပှၤဟံၣ်ဒူၣ်ဟံၣ်ထၢဝံၤလီၤဒု တုၤလၢမုၢ်မဆါတနံၤညါဝဲထံၣ်လဲၤလီၤကဒါနီတဘျီဘျီ မ့ၢ်လၢကက့ၤတဲဒၣ်အီသု, လၢညါခါတဘျီဖဲအံၤန့ၣ် သုမံၤသုသၣ်န့ၣ် တၢ်မၤစၢၤဟဲကဒါကဲန့ၣ်န့ၣ် တအိၣ်နီတဘျီဘျီဘၣ် လီၤမၢ်ဘ့ၣ်တုၤလၢကကဲအံၤ အဝဲန့ၣ်ယၤ, ကွဲးထူဝ့အတၢ်ဖံးတၢ်မၤမး ကွဲးထူဝ့တမၤဘၣ်. မ့မ့ၢ်လၢဖုဘီဝဲဒၣ်န့ၣ် ဘၣ်ဟးထံၣ်အသးလၢကမျၢၢ်လၢတၢ်ဂ့ၢ်တၢ်ကျိၤမတၤဒုလီၤ. ကဲသုးဒီးကဘၣ်ဟးဖျဲးလၢတၢ်ဒုးတၢ်ယၤ, လဲၤထံၣ်လိာ်သးလၢအဝဲဒၣ်ကမျၢၢ်, မ့ၢ်လၢအိၣ်လၢသုးက့ယဲၢ်ဒီတက့ၢ်ညါ, အသုးက့ယဲၢ်တဘ့ၣ်န့ၣ် အကမျၢၢ်တနီၤနီၤမးတထံၣ်ဘၣ်အီၤနီတဘျီဘျီဘၣ်. နမၢဝဲဖုဘီလဲၤလီၤဝဲသုးက့လွံၢ်နီၢ်ခံဘျီသၢဘျီဒီးနဟူဧါ, ဝဲဒၣ်လဲၤဃုအသွၣ်ခိၣ်အံၤတဲနၤ, ပှၤလဲၤလီၤသုးက့လွံၢ်န့ၣ် တအါန့ၢ်လွံၢ်ဘျီဘၣ်န့ၣ် ပှၤသွၣ်ခိၣ်ထီၣ်လီၤ. မူဂ့ၤအမဲလီၤမၢ်ခံဘ့ၣ်သုထံၣ်ယၤန့ၣ်, တၢ်လၢပှၤသုးက့ကိးဘ့ၣ်ဒဲးန့ၣ် သုးက့လွံၢ်န့ၣ် အၢကတၢၢ်လီၤ. တၢ်လၢပှၤသုးက့လွံၢ်ဖိန့ၣ် အၢကတၢၢ်လၢသုးက့နွံဘ့ၣ်အကျါလီၤ. ခဲခါအံၤန့ၣ် ပတတဲလၢသုးခိၣ်အဲၣ်ခွံသ့ၣ်တကပၤ KNLA သ့ၣ်တကပၤဘၣ်. တၢ်လၢပှၤသုးက့လွံၢ်န့ၣ် အသးအၢ ပှၤသုးက့လွံၢ်န့ၣ် အသးအၢတအၢန့ၣ်, လၢမိၢ်ပၢ်ဖံဖုလၢကၠိလၢညါခါလၢညါခါနာ်က့န့ၣ် အမိၢ်တံၢ်ဂၤပျးန့ၣ်နၤ မိၢ်မိၢ်နီၢ်နီၢ် တိၢ်နီၣ်ဃာ်တၢ်မိၢ်မိၢ်နီၢ်နီၢ်. ဖုဘီဝဲသးတဲလၢဖုဘီနတဲ, သုးက့လွံၢ်န့ၣ် ပယီၤဟဲထီၣ်ဒီဒူၣ်, စံးဘှါယကျဲအါအဃိသတးန့ၣ် ပယီၤဟဲထီၣ်ဒီဒူၣ်. ပတသမၢဘၣ် ပယီၤဟဲထီၣ်ဒီဒူၣ်, ပယီၤဟဲကွံာ်လီၤကျိဖးဒိၣ်ကိးနံၤဒဲး ပတသမၢဘၣ်. ကမျၢၢ်ထံဖိဘီကီၢ်ဖိဘၣ်ကီဘၣ်ခဲကိးနံၤဒဲး ပတသမၢဘၣ်. ပတသမၢဘၣ်တၢ်တဒူၣ်န့ၣ်, အဘၣ်လဲၣ်န့ၣ်, ယအဲၣ်ဒိးတဲသု, ခဲခါအံၤလၢသုးက့လွံၢ်ဟီၣ်ကဝီၤအပူၤန့ၣ်, ပယီၤကမၤနၢၤဘၣ်နသုထံဖိကီၢ်ဖိန့ၣ် တစဲးတမှဲလီၤ. KNU ခိၣ်နၢ်မၤနၢၤဝဲဒၣ်န့ၣ်နးဒီး အအံၤလၢဝၣ်ကူၣ်သဝီန့ၣ် ဝ့ၢ်မတၤဟးဆၢဘိဝဲဝးဝးက့ၤတသ့လၢၤဘၣ်. လဲၤမၤဟးဂီၤဝ့ၢ်မတၤသဝီန့ၣ် ခီဖျိလၢကွၢ် KTLA တမုာ်ဘၣ်ကီးလီၤ. ဝံၤလဲၤခဲခဲအံၤလၢဝၣ်ကူၣ်န့ၣ်, ပှၤပိာ်မုၣ်န့ၣ်ဟးထီၣ်ဟးလီၤန့ၣ်, ပိာ်ခွါန့ၣ်ဟးထီၣ်ဟးလီၤတန့ၢ်ဘၣ်. သးကိၣ်လၢတၢ်ကလဲၤဆှၢန့ၢ်ဘၣ် KTLA အဘုသး, သးကိၣ်လၢတၢ်ကလဲၤကဲန့ၢ် KTLA တၢ်မဲာ်ချံ, သးကိၣ်လၢတၢ်ကလဲၤဆှၢန့ၢ်သုး KTLA သ့ၣ်အတၢ်အီၣ်တၢ်အီ, ပ့ၤဂၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်အတၢ်ခွဲးတၢ်ယာ်လၢဝၣ်ကူၣ်န့ၣ် လၢပယီၤသုးမီၤစိရိၤဟဲစၢၤလီၤဒၣ်ကျိဖးဒိၣ်အမ့ၢ်မတၤဒ်လဲၣ်န့ၣ်မး ကမျၢၢ်ဘၣ်ကီဘၣ်ခဲလံ. ကမျၢၢ်ဘၣ်ကီဘၣ်ခဲလံ. အဝဲသ့ၣ် KNLA တဖုန့ၣ် KNDO တဖုန့ၣ် လဲၤမၤကီမၤခဲဒီးကမျၢၢ်ခီဖျိလၢ KTLA အဃိ နသုကမုၢ်လၢ်ဒီးသုထံသုကီၢ်ဒံး, ဘၣ်မုၢ်လၢ်မၢထံကီၢ်ဒံး. အအံၤလဲၤက့ၤဖဲလၢ ကၠီၤလါဒိၣ်သံဝံၤအလီၢ်ခံန့ၣ်, လဲၤဖီၣ်ဝဲဒၣ်တၢ်အိၣ်ဖှိၣ်သရၣ်တဂၤ, တၢ်အိၣ်ဖှိၣ်သရၣ်တဂၤန့ၣ် အမံၤန့ၣ် ပှၤဟ့ၣ်ယၤမၢ, သရၣ်အဲၣ်ဆၢဂ့ၤဧါ, တၢ်အိၣ်ဖှိၣ်သရၣ် ကဆီဝါတၢ်အိၣ်ဖှိၣ်သရၣ်တဂၤ, လၢအပျဲၢ်ဖးဒိၣ်ခိၣ်တဂၤဒံး တဲဝဲဒၣ်လၢအတၢ်ကဲဝဲဒၣ် KTLA အတၢ်မဲာ်ချံ, KTLA အဝဲဒၣ် အပှၤမၤသကိးတၢ်, အဃိန့ၣ်လဲၤဖီၣ်ဝဲဒၣ်တုၤလၢမုၢ်မဆါတနံၤညါ တဖးက့ၤပျၢ်ထီၣ်ဝဲဒံးဘၣ်, တပျၢ်ထီၣ်ဝဲဒၣ်ဒံးဘၣ်. လၢညါခါဖါတံၢ်ကိးဘီန့ၣ် အသံန့ၣ်လၢတၢ်ဂ့ၢ်မနုၤလီၤ. ဖါတံၢ်ကိးဘီအသံန့ၣ် လၢ ဖါတံၢ်ကိးဘီအသံန့ၣ်ဖဲလၢ KNLA ဟဲက့ၤလီၤ KTLA အိၣ်ခိးခးတဲဝဲဒၣ်န့ၣ်, ဝံၤန့ၣ်တဲလၢဖါတံၢ်ကိးဘီန့ၣ် အလဲၤတဲကျၢၤဘၣ်သုးခိၣ်အဲၣ်ခွံအပှၤ လၢ KNLA ဟဲက့ၤလီၤလံ, KNLA ဟဲက့ၤလီၤလံ အဃိန့ၣ် KTLA အိၣ်ခိးခး, ဖါတံၢ်ကိးဘီကဲတၢ်မဲာ်ချံအဃိသတးန့ၣ် အဝဲသ့ၣ်လဲၤဖီၣ်န့ၢ်ဝဲဒၣ်ဖါတံၢ်ကိးဘီ တဲလၢတၢ်ကဲဝဲဒၣ် KTLA တၢ်မဲာ်ချံ, ဝံၤ တဲဒၣ်ခီဖျိလၢအတၢ်မၤသကိးလၢ KTLA အတၢ်ဆီၣ်ထွဲ KTLA, ဝံၤန့ၣ်မၤသးလီၤ. က့ၤပျိအညီ ပှၤနီၢ်ကိးဖိလၢသုးခိၣ်ဖိလ့အိၣ်န့ၣ်, သုးခိၣ်ဖိလ့အဝဲဒၣ်ယပုၢ်တဂၤဒံးဝဲ နပှၤက့ၤကိး, အဝဲဒၣ်ပှၤမၤလဲၣ် သုးခိၣ်ဖိလ့တဲသးတသ့ၣ်ညါဘၣ် သးကစဲးပၠးစီလၢ ပှၤသုးဖိဒံး, ဖိလ့ကိးဖိလၢပှၤသုးဖိန့ၣ် ဖဲန့ၣ်ခါန့ၣ် ဖါတံၢ်ကိးဘီတသံဒံးဘၣ်. ဘၣ်တၢ်စိာ်ဆှၢအီၤလၢ ဆှၢတၢ်ကစီၣ်လၢ KTLA အိၣ်န့ၣ် တသံဒံးဘၣ်. တသံဒံးဘၣ်ဘျီဒ်န့ၣ် ပှၤတဲအီၤလၢအအိၣ်လီၤပာ်လၢပှၤစံးစ့ဝဲဒၣ် ပှၤသမံသမိးဝဲဒၣ်အသုးခိၣ်မတၤဒ်ကဲအံၤကဲန့ၣ်, ဝံၤန့ၣ် သုးခိၣ်ဖိလ့ဒီးတဲဘၣ်က့ၤဝဲဒၣ်ပှၤနီၢ်န့ၣ်, နဒ့ဖိန့ၣ် ပတမၤနီတမံၤဒံးဘၣ် ပှၤစံးစ့ ပှၤဟဲက့ၤကိးန့ၣ် ပှၤတမၤတၢ်နီတမံၤဘၣ် ကစံးစ့လီၤ မုၢ်ဆ့ၣ်ထီၣ်ပှၤပုၢ်တဂၤသံလံ. အတၢ်အီသံးမူခံဒုန့ၣ် အိၣ်ခိးပှၤညီလၢဆိပူၤန့ၣ် ကလဲၤထုးထီၣ်ပှၤညီ ကစံးစ့ပှၤညီ တဲဒၣ်အီသံးမူတီၢ်ပှၤညီသံ နဆိကမိၣ်မးန့ၣ်, နသုဆိကမိၣ်မး, ခီဖျိလၢအဝဲသ့ၣ်တဲလၢ KTLA တၢ်မဲာ်ချံ KTLA မၤစၢၤ KTLA နမၤသံပှၤညီပှဲၤဂၤလံလဲၣ်. နဖါတံၢ်ကိးဘီန့ၣ် အတၢ်ကမၣ်တအိၣ်နီတမံၤမံၤဘၣ်. အအံၤတၢ်အိၣ်ဖှိၣ်သရၣ်တဂၤအံၤနာ်က့ ခီဖျိလၢသုးခိၣ်လါဒိၣ်သံဝံၤအလီၢ်ခံ အဝဲသ့ၣ်လဲၤဖီၣ်တၢ်န့ၣ်န့ၣ် စိာ်ဆှၢဝဲဒၣ်လၢအတၢ်ဆှၢန့ၢ် KTLA တၢ်ကစီၣ်. အအံၤတၢ်အိၣ်ဖှိၣ်သရၣ်တဂၤအံၤလၢအပျဲၢ်တဂၤ အမ့ၢ်တဟးထီၣ်ဘၣ်ဘၣ်န့ၣ် ပှၤသုးရ့ၣ် 10 ဟဲဖီၣ်န့ၢ်လီၤအဃိန့ၣ် အမ့ၢ်တအိၣ်လၢၤဘၣ်န့ၣ် ပှၤသုးရ့ၣ် 10 လီၤကမၤသံ. မ့မ့ၢ်လၢသုးခိၣ်ထူထူန့ၣ် မတၤတဂၤမၤသံလီၤ. သုးရ့ၣ် 12 လီၤ. အတၢ်ဟဲထီၣ်မုာ်လၢ KIC စီၤဆးသီအတၢ်ကစီၣ်အပူၤ, ကွဲၤကလုာ်တၢ်ကစီၣ်အပူၤ, အဝဲဒၣ်ဟၢ M2K တၢ်ကစီၣ်အပူၤ စလဝံ press ဧါ, မတၤဒု press တဒူၣ်န့ၣ်လဲၣ်. သု press လီၤဝဲမ့ၢ်ဧါ ယတဲသု. အဝဲန့ၣ်တၢ်ဆီၣ်သနံးတခါ တၢ်ဆီၣ်သနံးအကစၢ်ပှၤကလုာ်လီၤဒီး ဖုဘီလဲၤလီၤလၢသုးက့လွံၢ်လဲၤစံယိၣ်ထံဖိကီၢ်ဖိကမျၢၢ်လၢကမၤအါထီၣ်သုးဧါ. ထံကီၢ် ဖုဘီလဲၤလီၤလၢသုးက့လွံၢ်လဲၤစံယိၣ်ထံဖိကီၢ်ဖိလၢကဒုးသကိးသုးမီၤစိရိၤဧါ. မၤဃူမၤဖိးနပှၤကလုာ်န့ၣ် နသုးမီၤစိရိၤစံၣ်ဒီဒူၣ်နပှၤကလုာ်မ့ၢ်ဃူန့ၣ်, တလိၣ်နီၢ်ဆိလၢနကဘၣ်လဲၤတဲလၢသဝီပူၤလၢအမၤအီၣ်မၤအီတၢ်ဖိဒူၣ်န့ၣ်ဘၣ်. ပှၤမ့ၢ်လဲၤကဲသုးခဲလၢာ်အိၣ်တ့ၢ်က့ၤလၢပှၤဖိပှၤမါခဲလၢာ်, ပှၤကဘၣ်က့ၤဆီၣ်ထွဲက့ၤဝဲဒၣ်သုးမုၢ်ဒိၣ်ကဲလီၤ. က့ၤဆိကမိၣ်သုး သဝီတဖျၢၣ်ဘၣ်လဲၤကဲသုးန့ၣ်, အဝဲဒၣ်သၢဂၤသၢဂၤ သဝီတဖျၢၣ်ဘၣ်လဲၤကဲသုးသၢဂၤသၢဂၤ လဲၤပာ်လီၤပၠးဝဲတၢ်ကလုၢ်. နလီၢ်ကီၢ်သၢဂၤ, နဘၣ်သးနထံသဘျ့ကီၢ်သဘျ့ဧါ. မၤဃူမၤဖိးနပှၤကလုာ်. နပှၤကလုာ်မ့ၢ်တဃူဘၣ်န့ၣ် နမၤမတၤဒ်သဘျ့မးတန့ၢ်ဘၣ်. ကလဲၤလၢ NUG တနီၤန့ၣ် ကလဲၤလၢထံကီၢ်သဘျ့တနီၤ ကလဲၤလၢ federal တနီၤ ကလဲၤ ကအိၣ်လၢ အဝဲဒၣ်ကစၢ်ကျိၤကျါတနီၤကအိၣ် မတၤဒ်တၢ်သဘျ့လဲၣ်. တၢ်လၢထံကီၢ်တဘ့ၣ် ကလုာ်တဒူၣ် ကလုာ်တဒူၣ် အဝဲဒၣ် ထံကီၢ်ကအိၣ်သၢဘ့ၣ်လွံၢ်ဘ့ၣ်, နသုနီၣ်ဂံၢ်ကလဲၤပှဲၤလၢသုကကဲထီၣ်ထံကီၢ်တဘ့ၣ်လၢ ကျဲမတၤဒုတဘိလီၤ. ကျဲမတၤဒုတဘိလီၤ သုဆိကမိၣ်ပၠးလီၤစါဒံ. ကျဲဝဲန့ၣ်နၤရၤကျဲ, ကျဲဝဲန့ၣ်တၢ်သွၣ်ခိၣ်ကျဲ. ဖုဘီမ့ၢ်တဲဂ့ၤသံလီၤ. ဖုဘီတဲဂ့ၤထီဘိလီၤ ဖုဘီတဂၤအံၤ. အမ့ၢ်မၤဝဲဒ်သိးဒီးလၢအဝဲတဲန့ၣ်, ဖုဘီန့ၣ် အမ့ၢ်မၤ တဲ အဝဲမ့ၢ်မၤဝဲဒ်သိးဒီးအဝဲတဲန့ၣ်ယါ, ပတလိၣ်တဲဂ့ၤလၢၤဘၣ်. တၢ်သဘျ့ကဲန့ၣ် ဘူးထီၣ်လၢလဲၣ်ဟၢ 80 ရာခိုင်နှုန်းလံ. အတၢ်မၤဝဲတကဲသိးအဝဲတဲ 15 ရာခိုင်နှုန်းမးတတုၤဒံး သုဆိကမိၣ်ပၠးမး. အအံၤနကလဲၤ focus ဖဲလၢကီၤလၤဖိ, ကီၤလၤဖိမၤလီၤပှီၢ် ကီၢ်သူလ့ၤမ့ၢ်န့ၢ်န့ၣ်ယါ, ပှၤကိးဂၤဒဲးကထီဒါကီၤလၤဖိလီၤ. ခဲခဲအံၤဘၣ်မနုၤအဃိသးလၢသုဘၣ် သုကဲလၢသုးခိၣ်ကျၢၢ်ခံဂၤတဂၤ သုဘၣ်လဲၤလီၤလၢသုးက့လွံၢ် သုဘၣ်လဲၤစံယိၤတၢ်လၢသုကစၢ်န့ၣ်, အခီပညီန့ၣ် နသုပာ်လီၤပှၤတီခိၣ်ရိၣ်မဲတၢ်လၢသုးက့လွံၢ်ဟီၣ်ကဝီၤပူၤန့ၣ် အကံၢ်အကၠီတအိၣ်ဘၣ်လီၤအသု သုးမုၢ်ဒိၣ်တဖု, ကီၢ်သူလ့ၤအသုးမုၢ်ဒိၣ်, သုးခိၣ်အဲၣ်ခွံကီၤလၤဖိ သုကိးလၢကီၤလၤဖိန့ၣ်, အမ့မ့ၢ်ပှၤအၢပှၤသီဒ်သိးဒီးသုကဘၣ်လဲၤမၤလီၤအမၢ်အီၤမး, သုဒုးပယီၤကသ့, အမ့ၢ်သံမး, သုဒုးပယီၤကသ့ခီဒုန့ၣ်, မ့ၢ်ယဲလၢညါခါ, ကီၤလၤဖိတခးဒံးဒၣ်ဒံး တခးပယီၤဒံးဘၣ်ခါ, နသုတထံၣ်မးသုခးပယီၤနီတဂၤမး, ဟါ, တဲဝဲတထံၣ် နသုတဘၣ်ဆိကမိၣ်လၢယအိၣ်ဒီးသုးက့, ယအိၣ်ဒီးယတၢ်လီၢ်တၢ်ကျဲ, ယအိၣ်ဒီးယသုးယသုး, သုမ့ၢ်အိၣ်စဲနာ်က့ သုပာ်ဒိၣ်ပာ်ထီလိာ်သးနာ်က့ သုတၢ်တဒူၣ်န့ၣ်လဲၤလၢတၢ်ကလီကလီလၢကမျၢၢ်ထံဖိကီၢ်ဖိအမဲာ်ညါလီၤ. တၢ်လၢပကဲခိၣ်ကဲနၢ်န့ၣ်, ပှၤကညီလၢကဘၣ်ပာ်ဒိၣ်ပှၤ, ပှၤကညီလၢကဘၣ်ယူးယီၣ်ပှၤ, ပှၤကညီလၢကဘၣ်ဒိးသန့ၤသးန့ၣ် လၢပှၤလီၤ. တုၤလၢကမျၢၢ်မးန့ၣ် ဒိးသန့ၤသးလၢသုတသ့ဘၣ်, ဘၣ်ပျံၤဘၣ်နသုဒ်သိးဒီးမ့ၢ် online လီၤန့ၣ်, နသုမတၤဒုတၢ်ပၢတၢ်ပြးတခါန့ၣ်လဲၣ်. နသုကဲခိၣ်ကဲနၢ်မတၤဒုခိၣ်နၢ်တခါန့ၣ်လဲၣ် တဲဝဲယၤတထံၣ် သုဘၣ်သးမၤအီၣ်စံးဘှါယ့ပသ့ၣ်ညါ, သုဘၣ်သးမၤဖျိးသုးခိၣ်အဲၣ်ခွံန့ၣ် ပသ့ၣ်ညါလၢစံးဘှါယ့အဃိ, လၢတၢ်ဂ့ၢ်မတၤဒုလဲၣ် စကဲမူကတဲသု. ကွဲၤထူဝ့ဘျၢလီၤကျိၣ်ဘျၢလီၤစ့ဒီဒူၣ်ဒီထၢ နကွၢ် gas line လၢအဝဲဒၣ် ကီၢ်ရ့ၣ်ဘျံးတဝဲၢ်ဒီး မတၤတဂၤန့ၢ်တၢ်ခိတၢ်သွဲလီၤ. ကွဲၤထူဝ့ မတၤတဂၤလၢအီၣ်ပိာ်ကွဲၤထူဝ့ခံလီၤ. စီၤမဲလိကၠီၤအဲၣ်နၤ ပသ့ၣ်ညါဘၣ်ပျီပျီရှဲရှဲလၢမုၢ်မဆါတနံၤညါအံၤန့ၣ် အဝဲသ့ၣ်ဘၣ်သးမၤဖျိးဝဲဒၣ်သုးခိၣ်အဲၣ်ခွံန့ၣ် တမ့ၢ်တၢ်ဂ့ၢ်တၢ်ကျိၤနီတမံၤမံၤဘၣ်. အဝဲသ့ၣ်အဲၣ်ဒိးမၤဖျိးသုးခိၣ်အဲၣ်ခွံန့ၣ် ခီဖျိလၢမူကျိၤဝဲၤကွာ် အဘၣ်လဲၣ် တၢ်ခူၣ်ထူခူၣ်လွဲ မၤဒုးထီၣ်ထံ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်အီထံဖိဖီယၤယၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အက complain လီၤ ကတဲအါဒၣ်လီၤ တၢ်တဘၣ်န့ၣ်အဝဲသ့ၣ်သးဘၣ်လီၤ. ကမၤကဒီးလၢလၢ မုၢ်ကျိၤဝဲၤဟၢဖၣ်ဝဲဒၣ်ဃဲသဲယိၤ casino ယိၤ ကမျၢၢ်သ့ၣ်တဖၣ်တနီၤနီၤန့ၣ် ဖိဝၤကဟးဂီၤ ဒ်ဖိညါဘီသ့ၣ်တဖၣ်ကဟးဂီၤ လၢကသံကသီဒီဒူၣ်ဒီထၢအဃိသတးန့ၣ် ကမျၢၢ်တနီၤနီၤ ကတတူၢ်လိာ်ဘၣ်. လၢတၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ်န့ၣ် အဝဲသ့ၣ်မ့ၢ်စဲးပာ်ဝဲဒၣ်အဲၣ်ခွံလၢသုးက့လွံၢ်ဟီၣ်ကဝီၤအပူၤန့ၣ် အဝဲသ့ၣ်မၤဝဲဒၣ်တၢ်မၤတဒူၣ်န့ၣ်န့ၣ် အဲၣ်ခွံအပှၤမ့ၢ်အါထီၣ် အဲၣ်ခွံအစိအကမီၤမ့ၢ်အါထီၣ်ဘၣ်ဖုးဒိၣ်န့ၢ်အဝဲသ့ၣ်န့ၣ် သးကိးဒၣ်လၢ အဲၣ်ခွံကကဲတၢ်တ့တၢ်လၢအဝဲသ့ၣ်စံးဘှါယဲၢ်အကျဲခီလီၤ. တမ့ၢ်တၢ်နီတမံၤမံၤဘၣ်. တမ့ၢ်ခီဖျိလၢအဲၣ်ခွံတမျးတၢ်, တမ့ၢ်ခီဖျိလၢအဲၣ်ခွံမၤတၢထီၣ်တၢလီၤတၢ်, တမ့ၢ်ခီဖျိလၢအဲၣ်ခွံမၤသံတၢ်ဘၣ်. တၢ်တဒူၣ်န့ၣ် ကီလၢဟးလၢ်လၢလၢတၢ်တဲဟးဂီၤဝဲဒၣ်ပှၤကညီတဂၤလၢလၢ ဒ်သိးဒီးအဝဲသ့ၣ်ကမၤအီၣ်မၤအီဘၣ်ဝဲဒၣ် free အဃိန့ၣ်လီၤ. အဝဲန့ၣ်ပကဘၣ်သမၢအလီၢ်တအိၣ်ဘၣ်. အါယၤဘၣ်လီၤ. သဝီဖိဒီး ပှၤဖီၣ်စုကဝဲၤန့ၣ် အဲၣ်ခွံန့ၣ်အိၣ်လၢသုးက့လွံၢ်ဟီၣ်ကဝီၤအပူၤလီၤဒီး တမ့ၢ်ယၤ အဂ့ၤအအၢ အဘၣ်အကမၣ်န့ၣ် ကမျၢၢ်ထံဖိကီၢ်ဖိလၢလၢဝၣ်ကူၣ်ဂ့ၤဝ့ၢ်မတၤဂ့ၤသ့ၣ်ညါအဂ့ၢ်ခဲလၢာ်ဒီး ဘၣ်မနုၤအဃိသတးလၢသုးက့လွံၢ်သ့ၣ်တဖၣ်န့ၣ် အဘၣ်လဲၤလီၤဟံးဝဲစိဟံးဝဲကမီၤ ကဘၣ်တြီဝဲဒၣ် တဘၣ်မၤသကိးလၢသုးခိၣ်အဲၣ်ခွံဘၣ်, တဘၣ်ဆီၣ်ထွဲသုးခိၣ်အဲၣ်ခွံဘၣ်, တဘၣ်မၤန့ၢ်အတၢ်ကဲကဲကဲဘၣ်, မ့ၢ်မၤန့ၣ် ပမ့ၢ်ထံၣ်န့ၣ် ပကမၤသံတဲဝဲဒၣ်. ပဒိၣ်အဲၣ်နၤလၢကၠီၤဖိလၢထုးထီၣ်တၢ်ကလုၢ်ဝံၤလံ, ပှၤကညီလၢဆှၢန့ၢ်သုးခိၣ်အဲၣ်, ပှၤကညီလၢဆှၢအီၣ်တၢ်ကစီၣ်လၢထံချၢကီၢ်ချၢမ့ၢ်သ့ၣ်ညါဝဲဒၣ်န့ၣ် ကမၤသံဝဲဒၣ်, တပာ်မူဝဲဒၣ်ဘၣ်. အသရၣ်မုၣ်ဖးလီၤလံၤတဘ့ၣ်န့ၣ်ဝံၤလံ. ပှၤကညီလၢလၢ ဆှၢန့ၢ် ကီၤလၤဖိသ့ၣ်အတၢ်မ့ၢ်ဂ့ၤ, တၢ်ကစီၣ်ဂ့ၤ, မ့ၢ်ထံၣ်န့ၣ် ကမၤသံ, ကမျၢၢ်လၢဆၢထၢၣ်လၢ KTLA န့ၣ် ကမၤသံ, KTLA အဖိအမါအဆွေမျိုးန့ၣ် ကဘၣ်အိၣ်မ့ၢ်ဘံၣ်မ့ၢ်ဘၢ, မ့ၢ်ထံၣ်န့ၣ် ကဖီၣ်ကမၤသံ, အဝဲသ့ၣ်တၢ်အိၣ်မူ နမ့ၢ်ပာ်သးလၢယၤ ယကဲကရၢမိၢ်ပှၢ်ယိဒီးယစိယကမီၤလံ. နတၢ်ကရၢကရိဒိၣ်ဒိၣ်ထီထီအိၣ်ပၠးလၢမတၤဒုကရၢမတၤဒုကရၢလံ. နသုမ့ၢ်ကျိးန့ၣ် မတၤတဂၤလဲၣ်ကလူၤကရၢလၢလၢ အဝဲဒၣ် ဖှီၣ်သံယၤဂီၢ် တဲဝဲယၤတထံၣ် နသုတကျိးဘၣ်. အဃိန့ၣ် ကကဲသုဟး မၤနၢၤက့ၤကမျၢၢ်ထံဖိကီၢ်ဖိလၢသုအနၢ် ကမျၢၢ်ထံဖိကီၢ်ဖိပျံၤတၢ်ဒီး လဲၤတဘူၣ်ဘၣ် မ့ၢ်လဲၤဒုးပှၤကမၤသံပှၤ, မ့ၢ်လဲၤတဘူၣ်ဘၣ် ပှၤဒုး ပမ့ၢ်မၤစၢၤနာ်က့ ပှၤကမၤသံပှၤ, ပှၤဘၣ်ပျံၤက့ၤအဝဲသ့ၣ်, အဝဲသ့ၣ်ဆှၢပယီၤတၢ်အီၣ်မး နကွၢ်စၢ်ဘုသးလၢတဲဒၣ်လၢလၢ ချုးန့ၢ်ဝဲလၢကဘီပူၤ အတဲာ်ဃီကထိဧါ ချုးကဘီဒီတဘ့ၣ်န့ၣ် အကစၢ်တဂၤတချုးဘၣ် ချုးထဲဘုသးန့ၣ် အမ့ၢ်တယၤ မ့တမ့ၢ်ဘၣ်ခီဒုဒီး သုမၤတၢ်နၢ်ပၢၢ်လၢပယီၤ ပယီၤဟဲဆှၢန့ၢ်သုဘုသး ဒ်သိးဒီးဘုသးသ့ၣ်တဖၣ်န့ၣ် သုကလဲၤဆှၢန့ၢ်ကဒါလၢလၢ ပယီၤဖိတဖျၢၣ်ဘၣ်တဖျၢၣ်ကသ့အဂီၢ်န့ၣ်ဧါ. သုမၤတၢ်သ့မျိုးမျိုး အဃိန့ၣ် သုတဲကီၤလၤဖိဆှၢပယီၤ, ကီၤလၤဖိ နီၣ်ဂံၢ်တၢ ပှၤကညီလၢပဘၣ်ရှဲန့ၣ် ကီၤလၤဖိအဆှၢပယီၤ နီၣ်ဂံၢ်ခံ ပၢ်မှ့ဆှၢပယီၤ, ကီၤလၤဖိလၢပၢ်မှ့န့ၣ် အိၣ်ဖဲလဲၣ်ကကဲအံၤ, နသုမးတသ့ၣ်ညါနီတဂၤဘၣ်, လဲၤဆှၢဒီးပယီၤလၢတၢ်လီၢ်တၢ်ကျဲဖဲလဲၣ်. နကွၢ်လၢအီၣ်တဟါ ကၠီၤရၣ်ဟဲတဲအါလၢယၤ, ယတဲလၢကီၤလၤဖိဆှၢပယီၤန့ၣ် အနီၢ်ကီၢ်အဖဲလဲၣ်နတဲလီၤတခါန့ၣ် မ့မ့ၢ်နီၢ်ကီၢ်ဒီးတဲကျၢၤပှၤက့ၢ်, ပကပာ်သူၣ်ပာ်သးက့ၢ်ဝဲဒၣ်ပပှၤကလုာ်ဒ်မ့ၢ်မၤသကိးလၢပယီၤဒ်ဝဲပဆီၣ်ထွဲတသ့ဘၣ်. သရၣ်တၢ်လၢနဲဟ တၢ်လၢတၢ်ကစီၣ်န့ၣ် ပဘၣ်တဲယဲၢ်န့ၣ်လီၤ တဲဝဲဒၣ်, တၢ်လၢဟ ပဂဲၤတၢ်ကစီၣ်န့ၣ် ပဘၣ်မၤတၢ်ယဲၢ်န့ၣ်လီၤ, ပမ့ၢ်တမၤယဲၢ်န့ၣ်ဘၣ်န့ၣ် ပတန့ၢ်ထံန့ၢ်ကီၢ်ဘၣ် တဲဒၣ်, အအံၤယကဒိကနၣ်သုအကလုၢ် မ့ၢ်ကၠီၤရၣ်ရၣ်သ့ၣ်နီၢ်ဆၣ်တိၢ်သ့ၣ်တဲလၢပယီၤသုးမီၤစိရိၤ အဝဲဒၣ် ပယီၤသုး ပယီၤသုး အဝဲဒၣ်ကလဲၣ် အဲၣ်ခွံသ့ၣ်ဆှၢပယီၤန့ၣ် ကွၢ်လၢအဝဲသ့ၣ်တၢ်အိၣ်မူန့ၣ်မး, တၢ်လၢနီၢ်ဆၣ်တိၢ်လၢ တၢ်လၢနီၢ်ဆၣ်တိၢ်လၢအဝဲဒၣ် ကၠီၤရၣ်န့ၣ် ဘၣ်တၢ်ငါအီၤလၢဖိလ့လၢကဘၣ်တဲဟးဂီၤတၢ်, အဃိန့ၣ် ဒ်သိးဒီးဖိလ့တဲလၢလၢဘၣ်တဲယဲၢ်န့ၣ် နီၢ်ဆၣ်တိၢ်န့ၣ် ကဘၣ်တဲဝဲယဲၢ်န့ၣ်လီၤ. ယကဒိကနၣ်သုအတၢ်ကလုၢ် အဃိန့ၣ် တၢ်တဲလၢနီၢ်ဆၢၣ်တိၢ်သ့ၣ်တဲ ကၠီၤရၣ်သ့ၣ်တဲန့ၣ် ဟဲထီၣ်ဝဲဒၣ်လၢဖိလံၤသ့ၣ်အအိၣ် ကၠီၤအဲၣ်နၤသ့ၣ်အအိၣ်လီၤ. အဘၣ်မတၤဒ်အဃိသတးလဲၣ် သုနီၣ်ဘၣ်ဒံးဧါ. လၢညါခါ သုးခိၣ်ကျၢၢ်နဒါဖိလံၤဖီဒိၣ်ထံၣ်လိာ်သးလၢယိၤကီၢ်အပူၤန့ၣ် တၢ်လၢ ဖိလံၤဃ့ထီၣ်န့ၣ် မနုၤလဲၣ်, ဖိလံၤဃ့ထီၣ်ဒၣ်လၢ ပှၤကိးဂၤဒဲးလၢ KTLA အပူၤန့ၣ် ကဘၣ်ပတုာ်တၢ်ကစီၣ် ဘၣ်မနုၤအဃိသတးလဲၣ်န့ၣ် ပမ့ၢ်ပတုာ်ဘၣ်ဖုးပတၢ်ကစီၣ်သၢပျၢၤန့ၣ်, ပမ့ၢ်ပတုာ်ဘၣ်ဖုးပတၢ်ကစီၣ်န့ၣ် အဝဲသ့ၣ်ကမၤနၢၤက့ၤဝဲဒၣ်သုးခိၣ်, အဝဲကပတုာ်ဝဲဒၣ်နီၢ်ဆၢၣ်တိၢ်, ဘျီဒီးအဝဲအဲၣ်ဒိးလၢပဝဲပကိးဂၤဒဲးကပတုာ်, ဝံၤန့ၣ် အဝဲသ့ၣ်န့ၣ် ကက့ၤဆီၣ်သနံးက့ၤဒၣ်သုးခိၣ်အဲၣ်ခွံသ့ၣ်အီၤဒ်န့ၣ် လၢတၢ်ကစီၣ်လၢ KIC သ့ၣ်, တၢ်ကစီၣ်လၢကွဲၤကလုၢ်သ့ၣ်, တၢ်ကစီၣ်လၢ စလဝံ press သ့ၣ်, တၢ်ကစီၣ်လၢ အဝဲဒၣ် M2K သ့ၣ်, အဃိသတးန့ၣ် ပမ့ၢ်တတဲတၢ်ဘၣ်ခီဒ်န့ၣ် အခီပညီန့ၣ် တၢ်ကစီၣ်လၢအဝဲသ့ၣ်ကလွံၢ်လီၤဝဲဒၣ်န့ၣ် အကကဲဒၣ်တၢ်မ့ၢ်တၢ်တီလီၤအဃိသတးန့ၣ် ဃ့ထီၣ်ဝဲဒၣ်တၢ်လၢအရ့ဒိၣ်ကတၢၢ်န့ၣ် တၢ်ကစီၣ်, နပာ်ပတုာ်သ့ဝဲလဲၣ်. အဝဲလၢဘၣ်ဃးလၢထူဝံၤဒၢဆီဘၢဒၢ ကၠိခိၣ်ဒၢဖိန့ၣ် ပမ့ၢ်သ့ၣ်ညါလၢနၤဒီး လၢညါနမၤတုၤတဘျီန့ၣ်မး အဃိန့ၣ်ဒီး အအိၣ်ဟဲဃ့က့လီၤ. ဒုၣ်ဒါသ့ၣ်ဒီး ဟါလၢဂ့ၤဒ့မုၢ် ပၢ် ပှၤတဂၤန့ၣ်ကတုၤလၢတၢ်ကီတၢ်ခဲ တဲလၢကၠီရၣ်တခါန့ၣ် စံးဖှၤတၢ်ကလုၢ် ယကဒိကနၣ်သု, ဘၣ်မတၤဒ်အဃိသတးလဲၣ်, ကၠီရၣ်တဲဝဲဒၣ်ဒ်လဲၣ်, ယတဲအီၤမ့မ့ၢ်လၢသုးခိၣ်အဲၣ်ခွံမ့ၢ်ဆှၢပယီၤနီၢ်ကီၢ်ဒီးတဲကျၢၤပှၤ ပကပှၤနာ်က့ဒီး ပကမၤပတုာ်ပတၢ်ဆီၣ်ထွဲမၤစၢၤက့ၤ, အဝဲဒၣ်ပကဝဲဒၣ်က့ၤအဃိသတးန့ၣ်ဒီး နမ့ၢ်တဲကျၢၤပှၤမးပကသ့ၣ်ညါမး ကၠီရၣ်တဲဝဲဒၣ်က့ၤလီၤ. တဲဒၣ်တၢ်လၢတၢ်ဂ့ၤထံရူၢ်ကီၢ်သဲးန့ၣ် ပဘၣ်ဂ့ၤန့ၢ်မး ပကန့ၢ်ထံကီၢ်လီၤ တဲဝဲဒၣ်. ပမ့ၢ်တတဲယဲန့ၣ်ဘၣ်န့ၣ် ပတန့ၢ်ထံကီၢ်ဘၣ်. အန့ၣ်န့ၣ် တၢ်ကတိၤဝဲန့ၣ်န့ၣ် အဝဲဒၣ် R2K M2K အဟးတဲကြီတၢ်ကစီၣ်လီၤ. တၢ်ပိာ်ခွါလၢအတဲ M2K တဂၤန့ၣ် လီၤဂာ်လၢလၢ အဝဲက့ၤဝၢ်လီၤဒၣ်လၢမ့ၢ်အီၤလဲၣ်အခံပူၤအီၤ, အတဲအမးနး အဝဲတဲတၢ်ကစီၣ်မးနးနမးဒ်လၢ အဝဲ KIC ဒံး တၢ်ကစီၣ်သန့လၢပဝဲဒၣ်ကညီဒီကလုာ်စၢဖှိၣ်ကရၢ သီအီၤမးန့ၣ် အပတီၢ်မ့ၢ်အိၣ်တထဲန့ၣ်လီၤ. တၢ်ဃုသ့ၣ်ညါတအိၣ်ဘၣ်ဘျီဒုန့ၣ် ပကဘၣ်လဲၤ ပကလဲၤတဲတၢ်ကစီၣ်လၢပကိးလီၤသးလၢပအိၣ်လၢပ radio ပအိၣ်လၢပ media နတဲက နတဲဘူၣ်ဧါ, အတလီၤမဲာ်ဆှးယၤ အဃိန့ၣ် က့ၤကွၢ်ထံကဒါသုကမျၢၢ်ထံဖိကီၢ်ဖိနီၤ. အဃိန့ၣ် ဖိလ့လိၣ်ဘၣ်ဝဲဒၣ်လၢပဝဲဒၣ်ပက ပဝဲဒၣ်ပကပတုာ်ဝဲဒၣ်ပတၢ်ဝံၤန့ၣ် ကမၤနၢၤက့ၤဝဲဒၣ် KTLA လၢ KIC သ့ၣ်ဒံးဧါ, ကမၤနၢၤက့ၤ အဝဲဒၣ်တၢ်ကစီၣ်လၢအဒိၣ်အဒိၣ်သ့ၣ်တဖၣ်န့ၣ် ကမၤနၢၤက့ၤဝဲဒၣ်သုးခိၣ်အဲၣ်ခွံ အဒ်ဒ်န့ၣ်လီၤ. အတမ့ၢ်အတၢ်မုၢ်လၢ်ကွၢ်ဆိအိၣ်နီတမံၤမံၤဘၣ်. အဃိသတးန့ၣ်ဒီး သုကဘၣ်က့ၤကွၢ်ကဒါလၢလၢအံၤ လၢ အဝဲဟ့ၣ်လီၤဝဲဒၣ်တၢ်ကလုၢ်ဒုးတတဲာ်ဘျုးဘျုးလီၤ. ကၠီၤအဲၣ်နၤနီၤ, ကၠီၤအဲၣ်နၤလၢကၠီၤဖိလ့ဟ့ၣ်လီၤဝဲတၢ်ကလုၢ်တတဲာ်ဘျုးဘျုးလီၤ. ပှၤကညီလၢမၤစၢၤ KTLA မ့ၢ်ဂ့ၤ, ဆီၣ်ထွဲ KTLA မ့ၢ်ဂ့ၤန့ၣ် ကဘၣ်အိၣ်ဘံၣ်ဘံၣ်ဘၢဘၢလီၤ. မ့ၢ်သ့ၣ်ညါဝဲဒၣ်န့ၣ် တပာ်ဝဲဒၣ် နီတဂၤဘၣ်, ကဒွးဝဲဒၣ်ခဲလၢာ်လီၤ. အဃိသတးန့ၣ် ခဲခဲန့ၣ် ဟဲဖီၣ်ဝဲဒၣ်တၢ်အိၣ်ဖှိၣ်သရၣ်တဂၤ လၢအပျဲၢ်တဂၤ တပျၢ်ထီၣ်ဒံးဘၣ်နီၤ. ပှၤခံဂၤန့ၣ် မ့ၢ်တဟဲက့ၤဘၣ်န့ၣ် အတၢ်ကမၣ်တအိၣ်နီတမံၤမံၤ တၢ်အိၣ်ဖှိၣ်သရၣ်. အဃိသတးန့ၣ် မ့ၢ်တဟဲက့ၤဘၣ်ဒီး အဝဲဒၣ် အဝဲသ့ၣ်မၤသံလီၤဒီး ပှၤဟဲကိးဒၣ်န့ၣ် သုးရ့ၣ် 10 လီၤဒီး အဝဲန့ၣ်န့ၣ် အဝဲသ့ၣ်အတၢ်အိၣ်မူအသကဲးပဝး, သုးက့လွံၢ်အတၢ်အိၣ်မူအသကဲးပဝး. ယကဒိကနၣ်သု, လံာ်ဝဲအံၤန့ၣ် နီၢ်ဆၢၣ်တိၢ်ဖးထီၣ်ဝံၤန့ၣ် အတမ့ၢ်လၢအဝဲဟဲလၢကီၢ်ရ့ၣ်အလံာ်ဘၣ်, အကဲဒၣ်ကၠီဖိလ့ prisoner တဂၤ အတၢ်ဆှၢထီၣ်လံာ်လီၤနီၤ. လၢ သုကအိၣ်ဒီး တၢ်ပလီၢ်ပကျဲသုသး, သုကအိၣ်ဒီး အဖးလံာ်တခါအံၤန့ၣ် ဘၣ်မနုၤအဃိသတးလဲၣ်, တမ့ၢ်လံာ်နီၢ်ကီၢ်ဘၣ်အဃိသတးန့ၣ် အဝဲဒၣ် အဘၣ်ဖးဝဲဒၣ်ယဲသိးဒီးလၢကၠီဖိလ့ကွဲးန့ၢ်အီၤန့ၣ်လီၤ. အိၣ်ခိးကနၣ်ပၠး. သ့ၣ်နီၣ်ထီၣ်စ့ၢ်ကီး ပဝဲဒၣ်ဘျ့ဒွဲၣ်သုးက့လွံၢ်ခိၣ်နၢ်, ဒီးသုးဖိသံၣ်ဖိ ဒီးပသုးခိၣ်စီၤထိ ဒီးအသုးပာ်ဖှိၣ်မၤသကိးသ့ၣ်တဖၣ်ကိးဒံကိးနီၢ်ဂၤဒဲး ဃုာ်ဒီး KTLA လၢအမၤသကိးတၢ်, ဒီးပဝဲ ကရၢမိၢ်ပှၢ် KNU, KNLA သ့ၣ်တဖၣ်န့ၣ် မ်ပကသ့ၣ်နီၣ်ထီၣ်အဝဲသ့ၣ်လၢတၢ်ထုကဖၣ်လၢတၢ်ဃူတၢ်ဖိးန့ၣ်တက့ၢ်. အဂၤတခါ ပကလဲၤကဒါက့ၤဒီးလၢအဂၤတခါန့ၣ် လံာ်တခါအံၤန့ၣ် ကၠီဖိလ့ကွဲးန့ၢ်အီၤလီၤနီၤအံၤ ကတီၢ်ဒီးနၣ်ရံၣ်ညါအံၤ ပထံၣ်ဘၣ်ဝဲဒၣ်လၢ ပဒုၣ်ပဒါတၢ်ဟူးတၢ်ဂဲၤ ဂဲၤဝဲဒၣ်လၢကျဲအါမံၤအါဘိ, ဒီးပထံၣ်ဘၣ်လၢဒုၣ်ဒါတၢ်ဟူးတၢ်ဂဲၤသ့ၣ်တဖၣ်န့ၣ် နုာ်လီၤစ့ၢ်ကီး ဃုာ်ဒီးကညီဖီၣ်စုကဝဲၤလၢအမ့ၢ်ဝဲဒၣ် သမ္လတဒူၣ် လၢနုာ်လီၤဒီးမၤတံာ်တာ်ကမျၢၢ်ဒူဖိသဝီဖိ. အဃိသတးန့ၣ် ပသ့ၣ်ညါဘၣ်လၢဒုၣ်ဒါပယီၤသုးမီၤစိရိၤလၢအဟဲခးလီၤတၢ်န့ၣ် မ့ၢ်ဝဲဒၣ်တၢ်ဆီၣ်ထွဲမၤစၢၤအီၤဝဲဒၣ်လၢ ပှၤနီၣ်ဂံၢ်သၢတဂၤန့ၣ် ကီၤလၤဖိအဲၣ်ခွံ, ပှၤခံဂၤတဂၤန့ၣ် အဝဲကဲဒၣ်စီၤအဲၣ်နၤကွဲးထီၣ်န့ၢ်အလံာ်မး, အတဲဒၣ်ပယီၤသုးမီၤစိရိၤဟဲဝဲအီၤလၢသုးက့လွံၢ်အပူၤဒီဒူၣ်တဲဒၣ်, ဘၣ်တၢ်ဟဲဆှၢထီၣ်အီၤလၢကီၤလၤဖိအဲၣ်ခွံ, ဘၣ်တၢ်မၤစၢၤအီၤလၢကီၤလၤဖိအဲၣ်ခွံ, အမၤဝဲဒၣ်ယဲသိးဒီးလၢအဖး အဝဲအဲၣ်ဒိးတဲဒၣ်လၢအထးခိၣ်ဘၣ်ဆၣ်သနာ် အဲၣ်ဒိးတဲဒၣ်ယဲသိးဒီးလၢပတဲဒၣ်ဘၣ်ဆၣ်သနာ်က့န့ၣ် ကွဲးန့ၢ်ဝဲလၢလံာ်တစဲး ဒ်သိးဒီးလၢကဖျါဝဲဒၣ်လၢလံာ်န့ၣ် ဟဲထီၣ်လၢသုးက့လွံၢ်ဟီၣ်ကဝီၤအပူၤ, တၢ်ဂ့ၢ်တၢ်ကျိၤန့ၣ် ဟဲထီၣ်လၢသုးက့လွံၢ်ဟီၣ်ကဝီၤအပူၤ, ဒီးဟဲထီၣ်ဝဲဒၣ်လၢတၢ်ကစီၣ်သန့အပူၤ, အဝဲ ကဲသိးဒီးလၢပှၤကွၢ်လီၤတၢ်ကစီၣ်ဒီးအဖးဝဲဒၣ်န့ၣ်မ့ၢ်နီၤ, နီၢ်ဆၢၣ်တိၢ်သယိၣ်စီၤ အဃိသတးန့ၣ် ဖဲနကတဲနီၢ်ဆၢၣ်တိၢ်နီၤ, ခဲခဲသုးခိၣ်အဲၣ်ခွံအိၣ်ဖဲလဲၣ်မးနတသ့ၣ်ညါဘၣ်, လၢအကလဲၤဆှၢပယီၤနာ်က့က့န့ၣ် အကျဲတလိၤလၢပယီၤဘၣ်. ပှၤကညီလၢအဆှၢပယီၤန့ၣ် ဘုသးလၢသုလဲၤန့ၢ်ဒၣ်အဝဲဒၣ် အဘိၣ်ဃီကထိန့ၣ် သုလဲၤပာ်က့ၤဖဲလဲၣ်, သုလဲၤဆှၢန့ၢ်ပယီၤလၢဖိးတဖျၢၣ်တဖျၢၣ်လၢာ်လံမ့ၢ်ဧါ. သုက့ၤကွၢ်ကဒါလၢသုတၢ်ဖံးတၢ်မၤန့ၣ်, ကမျၢၢ်ထံဖိကီၢ်ဖိန့ၣ် သုသးဝဲဒၣ်ဘၣ်လၢာ်လၢထုးလံသုတၢ်ဖံးတၢ်မၤ, သုတဲလၢသုလဲၤဖီၣ်န့ၢ်မတၤဒုမတၤဒုဝံၤလီၤဒုန့ၣ် တၢ်တဒူၣ်န့ၣ်မ့ၢ်ယဲသုလဲၤပာ်ဖဲလဲၣ်. ဖီၣ်န့ၢ်ကဘီဒီတဘ့ၣ်ဒီး ပှၤကညီတဂၤ ကဘီကစၢ်တဂၤဒၣ်လဲာ်မး သုဖီၣ်တန့ၢ်ဘၣ်, သုဖီၣ်န့ၢ်ထဲလၢကဘီလၢအိၣ်လၢဘုသးလီၤမ့ၢ်, ဝဲန့ၣ်န့ၣ် ပှၤကညီဖိသၣ်လၢ ဖိသၣ်အဝဲဒၣ်ဝဲန့ၣ်ဒုး တၢ်ဖံးတၢ်မၤတခါန့ၣ်မ့ၢ် ဖိသၣ်လၢအီနုၢ်တဖှၣ်ဒံးဘၣ်မးန့ၣ် တယာ်ဘၣ်ဒံး, တဲလၢကမျၢၢ်ထံဖိကီၢ်ဖိလၢတူၢ်ဘၣ်တၢ်လၢအနံၣ်ယဲၢ်လါယံာ်တဂ့ၤ. တမ့ၢ်ဘၣ်အဝဲဘၣ်ဖးထီၣ်ဝဲဒၣ်ကဲခီဖျိလၢ အတဲတၢ်ကစီၣ်ဒီးပကတဲလဲၣ်ပှၤတနာ်ဘၣ်, မၤတကၠိၢ်အီၤဒီးပှၤတနာ်ဘၣ်. အဃိန့ၣ် ဖးပျးက့ၤလၢလံာ်အီၤဒုဒီး အကဖျါလီၤဂာ်ဒ်သိးလၢအဝဲဖးတၢ်ကစီၣ်ဝဲန့ၢ်က့ၤဝဲဒၣ်လၢ အဝဲဒၣ် ကမျၢၢ်အိၣ်ယဲၢ်န့ၣ်မး အခီပညီအဲၣ်ဒိးပာ်ဖျါဝဲဒၣ်ဒ်န့ၣ် ပှၤကညီအခိၣ်နူာ်လၢ မ့ၢ်အီၣ်လီၤအ့ၣ်ယဲသိးဒီးကနာ်အီၤလီၤ. ပှၤကညီလၢမ့ၢ်တအီၣ်လီၤအ့ၣ်ဘၣ် ပှၤကညီလၢအ smart ဒုး ပှၤတနာ်အီၤနီတဂၤဘၣ်န့ၣ် ဒီးလၢအဝဲဖးထီၣ်ဝဲဒၣ် အဖးထီၣ်ဝဲဒၣ်ကီၤလၤ ပှၤကညီနီၣ်ဂံၢ်တၢတဂၤ ပှၤဆှၢတၢ်ဟၢ ပှၤဆှၢပှၤကညီန့ၣ် ကီၤလၤဖိန့ၣ် တုၤလၢနဖးထီၣ်ကဲန့ၣ်ဘျီန့ၣ် နၤန့ၣ် နတၢ်ကစီၣ်ဝဲတဖျၢၣ်အံၤန့ၣ် အဝဲကမၣ်လံန့ၣ် ပှၤသ့ၣ်ညါဒၣ်ရဲၣ်လဲၣ်. တၢ်ပှၤတနာ်အီၤနီတဂၤအံၤ ဃုာ်ဒီးအပှၤမၤတံၤမၤသကိး စှၤဒံစှၤဂၤလၢ ပိာ်အခံဒီးမၤအတၢ်သ့ၣ်တဖၣ်န့ၣ်လီၤ. ဒီးပသ့ၣ် ဖးဝဲယဲသိးလံာ်န့ၣ် သုထံၣ်ဧါန့ၣ် မၤလီၤနးသးန့ၣ် ကတီၢ်ဒီးနၣ်ရံၣ်ညါဝံၤအံၤ ခီဖျိလၢတၢ်ဂ့ၢ်ဝဲအံၤန့ၣ် တၢ်သ့ၣ်တဖၣ်လၢအဝဲသ့ၣ်ဟ့ၣ်ထီၣ်လၢဒုၣ်ဒါန့ၣ် နီၣ်ဂံၢ်တၢ အဝဲသ့ၣ်ဒွဲၣ်အူထီၣ်ကွံာ်ဝဲဒၣ် ဒူဖိသဝီဖိအတၢ်အိၣ်တၢ်ဆိးတၢ်လုၢ်အီၣ်သး ပှၤကညီလၢအဒွဲၣ်ဝဲဒၣ် ဒူဖိသဝီဖိဟံၣ်န့ၣ် ပှၤ KNLA လဲၤတဲဝဲလဲၤဒွဲၣ်ဒၣ်ပှၤဟံၣ်လွံၢ်ဖျၢၣ်အူအီၣ်ဝံၤလၢပျီဝဲလၢဝဲခံဖျၢၣ်အူအီၣ်ဝံၤတဝးန့ၣ် ပှၤ KNLA အိၣ်လၢတၢ်ဂီၤတၢ်ဖှီၣ်ခဲလၢာ်ခဲဆ့လီၤလၢဝၣ်ကူၣ်သဝီန့ၣ် အအံၤနီၢ်ဆၢၣ်တိၢ်မၤတဲဒၣ်လၢဘျီဘျီအီၤဒ်အံၤန့ၣ် မ့ၢ်န့ၣ်နအိၣ်လၢနထါနထါကကနနန့ၣ် အဝဲတဲလၢဘျီဘျီအီၤ တဲဒၣ်လၢ ဟးဒွဲၣ်ဝီကမျၢၢ် ဟံၣ်ဃီတၢ်မၤအီၣ်လီၢ် အဝဲသ့ၣ်လီၤလဲၤဒွဲၣ်ဝဲဒၣ်ဝၣ်ကူၣ် တၢ်အိၣ်ဖှိၣ်သရၣ်တဂၤ အဟံၣ်န့ၣ် ဘၣ်န့ၣ်လဲၤစဲးဖးဒိၣ်ကံဒီတဖျၢၣ်ဒံး ခီဖျိလၢဆါန့ၢ် KTLA အတၢ် နီၢ်ဆၢၣ်တိၢ်တဲလၢဘျီဘျီ အဃိသတးန့ၣ် တၢ်လၢနီၢ်ဆၢၣ်တိၢ်အတၢ်ကစီၣ်န့ၣ် သုကဘၣ်ကနၣ်လၢဘျီဘျီ သုမ့ၢ်ကနၣ်လိၤလိၤန့ၣ် အဝဲဒၣ်တဘၣ်ဘၣ်အဃိန့ၣ် သုဘၣ်ကနၣ်လၢဘျီဘျီမးလီၤ. မ့မ့ၢ်လၢသုမ့ၢ်လဲၤကနၣ်လၢဘျီဘျီဒုးဝဲန့ၣ် လိၤလိၤလီၤ ကမၣ်နီတစဲးဘၣ် ဖးန့ၣ်လီၤ. ပသ့ၣ်ညါဘၣ်လၢ သဝီဖိသ့ၣ်တဖၣ်နီၤ တၢ်ဒုၣ်ဒါဒွဲၣ်အူအီၤသဝီဖိတၢ်လီၢ်တၢ်ကျဲခဲလၢာ်န့ၣ်လီၤ. အဃိသတးန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် ပဝဲ ကညီဖီၣ်စုကဝဲၤသ့ၣ်တဖၣ်န့ၣ်လၢ တြီဆၢ ဒုၣ်ဒါသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးနီၤ, တၢ်ကလုာ်ကလုာ်န့ၣ် ပသ့ၣ်ညါလီၤ, ပတအဲၣ်ဒိးတဲလၢၤဘၣ်, ပမ့ၢ်တဲန့ၣ် ပဒုၣ်ပဒါသ့ၣ်တဖၣ်န့ၣ် ကသ့ၣ်ညါစ့ၢ်ကီးဝဲဒၣ်လီၤ. အဃိဒၣ်န့ၣ် တမ့ၢ်ပဝဲလီၤသးဒီးထံဘၣ်ဒုး ဒ်သုသ့ၣ်ညါအသိးန့ၣ်လီၤ. အဃိဒၣ်န့ၣ် ပကသ့ၣ်နီၣ်လီၤဘၣ်လၢတၢ်ထုကဖၣ် အဝဲဒၣ်လံာ်တဘ့ၣ်န့ၣ် အပူၤဒုး အကအိၣ်လၢတုၤလၢဒ်ပဝဲလီၤသးထံ, မ့မ့ၢ်တၢ်ကစီၣ်ဒုး အဝဲလၢပဝဲလီၤသးထံဒုး အဝဲကဒၣ်ကဲကဲန့ၣ်လီၤဒုး အဝဲဟဲထီၣ်သ့ဝဲလဲၣ်နီၤ. လံာ်သ့ၣ်ဘၣ်ကွဲးတုၤလၢပတီၢ်တထဲန့ၣ်ညါ သ့ၣ်နီၣ်ဘၣ်သုးမုၢ်သုးဘိသ့ၣ်တဖၣ်လၢတၢ်ထုကဖၣ်, သ့ၣ်နီၣ်ဒီးခိၣ်နၢ် ပဒိၣ်ပပှၢ်လၢတၢ်ထုကဖၣ်သ့ၣ်တဖၣ်န့ၣ်တက့ၢ်. ဒီးအဂၤတခါ ကမျၢၢ်ထံဖိကီၢ်ဖိ တၢ်ဆဲးကျိးတဲသကိး သုးပီၣ်တုာ်ပီ ဖဲမဟါအကုၢ် ဃုာ်ဒီး ပှၤလၢအသးအိၣ်ဃ့ကညးဘၣ်ဝဲဒၣ် ပှၤတဲလီၤတၢ်ဖိသ့ၣ်တဖၣ် ကိးဒံကိးနီၢ်ဂၤဒဲး လၢကတဲသကိးလၢတၢ်အဲၣ်တၢ်ကွံ ကတဲသကိးလၢတၢ်ဃူတၢ်ဖိးန့ၣ် မ့ၢ်ဝဲဒၣ်ကမျၢၢ်အတၢ်ဃ့ထီၣ် ပှၤကညီလၢအမ့ၢ်ဖးလံာ်န့ၣ် အကဘၣ်ဖးလီၤလံာ်ယဲလီၤမ့ၢ်ယါ, ဖးဘၣ်လံာ်က့ၤကွၢ်လီၤလၢ camera ပူၤ, ဖးလံာ်က့ၤကွၢ်လၢ camera ပူၤ, လံာ်ဝဲန့ၣ် ကဘၣ်မ့ၢ်အကစၢ်ကွဲးအဃိ, ကဘၣ်မ့ၢ်အကစၢ်ကွဲးလီၤအဃိန့ၣ် တိၢ်နီၣ်ဝဲဘၣ်မး ဒုးသ့ၣ်ညါဘၣ်ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးလၢတၢ်န့ၣ်အဃိ ကမျၢၢ်သ့ၣ်တဖၣ်တဲဝဲဒ်အံၤ, ပဝဲဒ်ပမ့ၢ်ကမျၢၢ် တဲဝဲဒၣ် တၢ်စံးတၢ်ကတိၤသ့ၣ်တဖၣ် ဘၣ်ဃးဝဲဒၣ်လၢပှၤတဲလီၤဝဲဒၣ်လၢ social media အပူၤ လၢပတဲဝဲဒၣ်လၢဘျ့ဒွဲၣ်သုးက့လွံၢ်ခိၣ်နၢ်ဟဲလီၤဒီးမၤပျံၤမၤဖုးပှၤ, ဟဲထိဟဲတီၢ်ပှၤ, ဒီးဟဲဃ့ဆူၣ်တၢ်ခိတၢ်သွဲ, ဒီးမၤသကိးတၢ်ဒုၣ်ဒါန့ၣ် လ့ၤတက့ၢ်. ပတဆၢထီၣ်တၢ်ကစီၣ်လၢ ပှၤသ့ၣ်တဖၣ်လၢအတဲလီၤတၢ်န့ၣ်ဘၣ်. ဒီးပှၤကညီလၢ နကစၢ်ကွဲး နကစၢ်ဖးဒီး နဖးလၢနကစၢ်ကျိာ်ကျါ နကွဲးလၢနကစၢ်ကျိာ်ကျါန့ၣ်, အဝဲန့ၣ်ဒုးအဝဲန့ၣ် အိၣ်လၢနကစၢ်စုပူၤလီၤဒီး ဝဲန့ၣ်အိၣ်လၢနကစၢ်စုပူၤလီၤဒီး အဝဲဒၣ် ယဲယကွဲးထီၣ်လံာ်တဘ့ၣ်နာ်က့ ယဖးသ့ယံၤ, အအံၤကမျၢၢ်ဆှၢထီၣ်န့ၢ်ယၤလၢ ဝဲန့ၣ်ကမျၢၢ်တၢ်ဘၣ်သၣ်လၢ အဝဲအံၤဒုး သုတဲလၢသုးခိၣ်အဲၣ်ခွံန့ၣ် ဒ်အံၤဒ်န့ၣ်ဒုး ဒ်သိးဒီးပှၤတဲလီၤလၢ social media အပူၤန့ၣ် အတမ့ၢ်ဘၣ်လၢ ယကွဲးသ့ယဲ, အအံၤ ယတဲတၢ်ကစီၣ်အံၤန့ၣ် ယလံာ်လၢဝူၤလၢခံအိၣ်သၢအိၣ်လံ, အအံၤ နဲနၤန့ၣ် နလံာ်လၢတအိၣ်အိၣ်ယၤ အလီၤဂာ်လၢလၢအဟၢအီၣ်မ့ၤအီထံတဘျဲဘၣ်, အဝဲအခီပညီကဲသိးဒီးလၢ တတဲတရီတပါတၢ်ဘၣ်အီၤဒီး တန့ၢ်ဘၣ်လါလဲဘၣ် တအီၣ်ဘၣ်ဘၣ်, မ့ၢ်တတဲသုးခိၣ်အဲၣ်ခွံအီၤဒီး ကမၤအိၣ်ပာ်လၢဖိလံ မ့ၢ်တမၤဘၣ်အီၤဒီးတသ့လၢၤဘၣ်, အခီပညီ မၤတမုာ်လၢၤဘၣ် နာ်က့ဘၣ်မၤတဒူၣ်န့ၣ် အမဲာ်သၣ်မးအံၤ ပှၤဖီၣ်စုကဝဲၤ လၢအမ့ၢ်ဝဲဒၣ် ကီၢ်လၤ ခဲခဲအံၤန့ၣ် သုကဘၣ်ပလီၢ်သုသးတခါလၢလၢ အဝဲသ့ၣ်ကတဲလီၤတၢ်ကစီၣ်လၢကသူတၢ်ကမျၢၢ်နီၤ, ဖုဘီနာ်က့ကသူကမျၢၢ်လီၤ, သုးခိၣ်အဝဲဒၣ် စီၤမဲလိဖးအဲၣ်နၤနာ်က့ကသူကမျၢၢ်လီၤ, ဖိလ့နာ်က့ကသူအီၤကမျၢၢ်လီၤ, ဒီး KTLA လၢအအိၣ်လၢတၢ်လီၢ်ဖဲန့ၣ် ဒ်သိးဒီးကပူၤ အဝဲဒၣ်ကဘၣ်ကီဘၣ်ခဲန့ၣ် အဝဲသ့ၣ်ကသူအီၤဝဲဒၣ်ကမျၢၢ်လီၤ. ကဆှၢထီၣ်တၢ်ကစီၣ်လၢကမျၢၢ်ဟၢကမျၢၢ်ဆှၢန့ၢ်ယၤ, ကမျၢၢ်တဂၤန့ၣ်တဲ ကမျၢၢ်တဂၤန့ၣ် အတၢ်ပာ်ဖျါ, အဘၣ်လဲၣ် အဝဲသ့ၣ်မ့ၢ်တဲလၢကမျၢၢ်မး ဘၣ်လဲၣ်န့ၣ် တၢ်လၢပှၤဖီၣ်စုကဝဲၤန့ၣ် အပာ်သးလၢကဒီသဒၢကမျၢၢ် တုၤလၢပှၤဖီၣ်စုကဝဲၤတဖုမ့ၢ်မၤအၢမၤသီက့ၤကမျၢၢ်န့ၣ် အခီပညီန့ၣ် အဝဲမၤဟးဂီၤက့ၤဝဲဒၣ်ကမျၢၢ်တၢ်ခွဲးတၢ်ယာ်အဃိသတးန့ၣ် အဝဲကဲဒၣ်တၢ်ခါန့ၣ် အရ့ဒိၣ်ကတၢၢ်လီၤ. အရ့ဒိၣ်ကတၢၢ်လီၤအဃိသတးန့ၣ် ခဲခဲအံၤန့ၣ် အဝဲသ့ၣ်သိက့ၤဝဲဒၣ်တၢ်လၢအရ့ဒိၣ်တခါလၢမ့ၢ်ဝဲဒၣ်ကမျၢၢ်တဖျၢၣ်န့ၣ် ပလီၢ်သုသးကညီဖိ, ပလီၢ်သုသးဒီး ပှၤသ့ၣ်တဖၣ်အံၤအတၢ်စံးတၢ်ကတိၤ, KRC အတၢ်စံးတၢ်ကတိၤ, ကွဲကလုာ်, အဝဲဒၣ် M2K, စၢၤလဝံ Press, R2K တၢ်သ့ၣ်တဖၣ်န့ၣ်န့ၣ် မ့ၢ်ဘၣ်ဃးဒီးကီၢ်သူလ့ၤအသုးမုၢ်ဒိၣ်န့ၣ် အကတဲလၢလၢအအၢအဂ့ၤတအိၣ်ဘၣ် ဘၣ်လဲၣ် အဝဲသ့ၣ်န့ၣ် အဘၣ်အီၣ်ဒၣ် K အဘၣ်ကွၢ်ဒၣ် KNU အခံပူၤ, ဒီးဘၣ်အီၣ်ဝဲဒၣ် KNU အအ့ၣ်, လၢတၢ်န့ၣ်အဖီခိၣ်န့ၣ်ဒီး မ့ၢ်တအီၣ်ဘၣ် မ့ၢ်တကွၢ်အခံပူၤဘၣ် မ့ၢ်တအီၣ်ဘၣ်ခီဒုဒီး အဝဲသ့ၣ်နာ်က့ကိာ်ဘိတညီယဘၣ်အိၣ်လၢအဝဲဒၣ်န့ၣ် ဒီးမ့တမ့ၢ်ဘၣ်နာ်က့ပှၤကညီလၢအမၤတၢ်ကစီၣ်ဖဲန့ၣ်သ့ၣ်တဖၣ်န့ၣ် ဘၣ်တၢ်ဒုးအိၣ်ထီၣ်လၢလၢ ကွဲၤထူဝ့အဆွေမျိုး ကွဲၤထူဝ့အကစၢ် ကွဲၤထူဝ့အတၢ်ဖံးတၢ်မၤအဃိသတးန့ၣ် ဘၣ်တဲဝဲဒၣ်န့ၣ်လီၤ. အဃိန့ၣ် ပလီၢ်သုသးနီၤ ပှၤဖီၣ်စုကဝဲၤလၢသုးက့လွံၢ်ဟီၣ်ကဝီၤပူၤန့ၣ် ပှၤကညီလၢအတဲလၢလၢ အဝဲဒၣ် ကီၤလၤဖိဆှၢပယီၤန့ၣ် ကမျၢၢ်တဂၤမးတတဲဘၣ်. ပှၤတဲဒၣ်န့ၣ် အိၣ်ဝဲဒၣ် နီၢ်ဆၢၣ်တိၣ် ကၠီၤရါရါ အဝဲဒၣ် နီၢ်ဆၢၣ်တိၣ်အဝၤ ဖိသၣ်ကၠီၤဖိလ့ ပဒိၣ်အဲၣ်နၤ စီၤမဲလိ တၢ်တဒူၣ်န့ၣ်လီၤ. ဒီးပှၤသုးရ့ၣ် 10 ဖိ သၣ်ခံဂၤသၢဂၤလၢတကျၢၤသံတကျၢၤခီဘၣ်, ကဟးဘၣ်ဟးခးသုးခိၣ်အဲၣ်ခွံလီၤဘၣ်, လၢညါခါတၢ်လဲၤလံာ်ထီၣ်ဝဲဒၣ် အဝဲဒၣ်စၢ်လိ တၢ်လဲၤလံာ်ထီၣ်စၢ်လိအဖဲတဂၤန့ၣ် သုနီၣ်ဘၣ်ဒံးဧါ, ခဲခဲအိၣ်ဖဲလဲၣ်, အစုတိာ်ခီၣ်တိာ်လီၤမးလံနဒံးဧါ ဝဲဒၣ် ကီၤလၤဖိအဲၣ်ခွံဒီးပၢ်မှ့ မ့ၢ်ပှၤတဒူၣ်လၢဆၢထီၣ်တၢ်ကစီၣ်ဒီး တဲဒၣ်ဒ်န့ၣ်န့ၣ် ပဝဲကမျၢၢ်န့ၣ် ပတဆိကမိၣ်တၢ်လၢပခိၣ်ပနၢ်အဖီခိၣ်ဒ်န့ၣ်ဒီး ပတဆိကမိၣ်တၢ်လၢအဝဲသ့ၣ်အဖီခိၣ်ဒ်န့ၣ်ဘၣ်. အကမ့ၢ်လီၤ နကမျၢၢ်ဒ်, မ့မ့ၢ်နကမျၢၢ်ဒ် နကမၣ်မ့ၢ်ဝဲဒၣ်နကမျၢၢ်လၢကၠီၤဖိလ့အမါ, ကၠီၤဖိလ့, ကၠီၤလါထီၣ်အမါ, ဝံၤန့ၣ် ကၠီၤအဲၣ်နါ, ကၠီၤမဲလိတဂၤန့ၣ်, ဝံၤန့ၣ် ပှၤသုးရ့ၣ် 10 တဂၤခံဂၤဖိဒီး ပှၤကညီလၢအဒီမိၢ်ဝၤလၢပှၤသုးရ့ၣ် 10 ပှၤဆွေမျိုးကစၢ်ဒၣ်ဝဲဖိမါတဒူၣ်န့ၣ်လီၤ ကဘၣ်မ့ၢ်ကွဲးထီၣ်လံယဲန့ၣ်, မ့မ့ၢ်လၢကမျၢၢ်လၢဆၢထၢၣ်လၢတၢ်မ့ၢ်တၢ်တီ ထံၣ်ဒၣ်သုးက့လွံၢ်ခိၣ်နၢ်န့ၣ် အၢသံဃိသံတဒူၣ်န့ၣ်ဒုး နတဘၣ်လိၣ်မုၢ်လၢ်လၢကကွဲးထီၣ်န့ၢ်နလံၤယဲတဂ့ၤ, နဖးဘၣ်မးနတဖးဘၣ်ဘၣ် ယတဲနၤ, နလံၤန့ၣ် နကစၢ်ကွဲးနကစၢ်ဖးလီၤ. ပှၤလၢကတီၤဒီးနၤဂ့ၤခဲအံၤ လၢပဘၣ်ပျံၤဘၣ်ဖုးဘၣ်, လၢနုာ်လီၤဒီးမၤအၢမၤသီဒူဖိသဝီ လၢနၤန့ၣ် နသုး KNLA တဖုန့ၣ် ဟးအီၣ်ပှၤတၢ်အီၣ်တၢ်အီလၢစဲဘူးန့ၣ် တလဲၤလီၤပှ့ၤဘၣ်. ထီၣ်ခးအဝဲသ့ၣ်န့ၣ် မ့ၢ်ဝဲဒၣ် ကီၤလၤဖိ ကၠီၤပၤမှ့ ဘၣ်သ့ၣ်ညါဘၣ်အီၤလၢကမျၢၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးကမျၢၢ်သ့ၣ်တဖၣ် ပှၤကညီအဖးလံၤန့ၣ် အမဲာ်သၣ်ချံအိၣ်ယဲန့ၣ် သုကွၢ်ဝဲ, ပှၤကညီလၢအဖးလံၤန့ၣ် ဖးဘံၣ်မဲာ်ဘၣ်, ပှၤမ့ၢ်ကွဲးလံာ်ထီတဘၣ်ဘၣ်. ဒုးသ့ၣ်ညါဘၣ်လၢ ပကတဲသကိးလၢခံခီခံကပၤလၢ ထိၣ်ဃူထိၣ်ဖိး ဒီးတဲလီၤက့ၤသးလၢတၢ်နၢ်ပၢၢ်န့ၣ် သ့ၣ်ညါဘၣ်လၢကမျၢၢ် တဲလီၤက့ၤသးလၢတၢ်နၢ်ပၢၢ်န့ၣ် ပကဘၣ်တဲလၢ တၢ်ကွဲးယဲန့ၣ် မ့ၢ်လံာ်အဖးလံာ်မ့ၢ်ဒံးဧါ. ဃ့ထီၣ်စ့ၢ်ကီးတၢ်ဟ့ၣ်ကူၣ်ဟ့ၣ်ဖး လၢခိၣ်နၢ်ဘျ့ဒဝဲၢ်သုးက့လွံၢ် ကညီဖီၣ်စုကဝဲၤ ကိးဒူၣ်ဒဲးအအိၣ် တဲဝဲဒၣ် လၢတၢ်ဂ့ၢ်တခါအံၤအဖီခိၣ် ဘၣ်ဃးဒီးကီၤလၤဖိအဲၣ်ခွံအကြူၣ် တဲဝဲဒၣ် တမ့ၢ်ခဲလၢာ်ဘၣ်. ဘၣ်ဃးဒီးကီၤလၤဖိပၢ်မှ့အဲၣ်ခွံအကြူၣ် လၢအဝဲသ့ၣ် ဒ်အိၣ်မူတ့ၢ်ဒီးမၤထွဲတ့ၢ်လံဝဲလံ တမျၢ်တၢ်ဖံးတၢ်မၤ ပဝဲကမျၢၢ်န့ၣ် ဘၣ်ဂ့ၤကမၣ်ဂ့ၤ ယဆိကမိၣ်န့ၣ် ယဆိကမိၣ်န့ၣ်မ့ၢ် တမျၢ်န့ၣ် ကကိညါတရံးဆၣ်ဒံး တၢ်လၢတမျၢ်န့ၣ် တမျၢ်တၢ်ဖျိဖျိဖျါလီၤ. တၢ်လၢတမျၢ်န့ၣ် အဝဲတမျၢ်လံဒီးတမျၢ်ဖျိဖျိဖျါလီၤ. အဝဲဒၣ်တလံၣ်တၢ်ဘၣ်. လၢတရံးဆၣ်တဒူၣ်န့ၣ်မး တရံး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 ဟးဃုအီၣ်ဆၣ် တရံးတရံးဟးဃုအီၣ်ဆၣ်န့ၣ် တၢ်တဒူၣ်န့ၣ် အဝဲ ပကတဲလဲၣ် ပှၤတထံၣ်ဘၣ် ဟးတရံးအီၣ်ဆၣ်တဒူၣ်န့ၣ် ကဲတမျၢ်န့ၣ် ကိညါဒ်နအိၣ်သုးက့လွံၢ်နကဲတမျၢ် နကဲတမျၢ်မးနကမျၢၢ်အါနမးဒ်လၢတရံးဆၣ်တဒူၣ်န့ၣ်ဒ်ဒီး တၢ်တဘူၣ်ဘၣ်. ခီဖျိလၢပဘၣ်အိၣ်မူဒ်ကမျၢၢ် ဒီးပဘၣ်ပျံၤဘၣ်တၢ် အကလုာ်ကလုာ်လၢပဝဲဟီၣ်ကဝီၤပူၤအဃိသတးန့ၣ် ပနာ်သပှၢ်ကတၢၢ်လၢဘျ့ဒဝဲၢ်ခိၣ်နၢ် ကွၢ်နီၤဝဲကွၢ်လံာ်ထံၣ်က့ၤကွၢ်လီၤ camera န့ၣ် နကိးဘၣ်စၢၤဝဲအမဲာ်သၣ်ချံန့ၣ် ဘၣ်လိာ်သးလၢပှၤဖးလံာ်ယၤ မၤတၢ်တခါဝဲအံၤ ဒီးမၤဃူမၤဖိးကဒါက့ၤ She is not reading statement. She's read it the whole book and then she reread it to the people. ကညီဖီၣ်စုကဝဲၤဒ်အမ့ၢ်ဘျ့ဒဝဲၢ်သုးက့လွံၢ်ခိၣ်နၢ် ပဒိၣ်ပပှၢ်သ့ၣ်တဖၣ် ရဲၣ်ကျဲၤ မ့ၢ်တရဲၣ်ကျဲၤလၢအဆိအချ့ဘၣ်န့ၣ် သုကွၢ်မဲာ်သၣ်ချံန့ၣ် ဖးလံာ်မ့ၢ်ဧါ, ကမျၢၢ်ဆၢထီၣ်မ့ၢ်ဧါ. လၢပလီၢ် ဒီးတုၤလီၤလၢသဝီလၢ အဝဲအခီပညီဘၣ်လဲၣ် ပှၤကညီလၢ အဝဲဒၣ် experience ပှၤကညီလၢအတၢ်လဲၤခီဖျိတအိၣ်ဘၣ်, ပှၤကညီလၢ experience တအိၣ်ဘၣ်န့ၣ် အအိၣ်မူယဲလီၤ. အကဘၣ် တၢ်လၢနတၢ်လဲၤခီဖျိမ့ၢ်တအိၣ်ဘၣ်န့ၣ် တၢ်မၤတခါလၢနကမၤန့ၣ် နကဘၣ်သရုပ်ဆောင်က့လဲၣ်, ဒီးနကဘၣ်ညံယဲလဲၣ် နကဘၣ်လံၣ်ယဲလဲၣ်န့ၣ် တနၢ်ပၢၢ်တၢ်ဘၣ် ဘၣ်လဲၣ် တလဲၤခီဖျိဘၣ်အံၤ ဝဲဒၣ်ပှၤကွဲးထီၣ်ဘၣ်န့ၣ်ပလံာ်, ဒီးပဖးထီၣ်ဘၣ်န့ၣ် လံာ် statement, တၢ်လၢလံာ်န့ၣ် ပှၤဖးန့ၣ် ပှၤဖးန့ၣ် အလီၤနာ်အပိၢ်စၢ်ကလဲၣ်, ပှၤဖးလံာ်န့ၣ် ပှၤဖး လၢပှၤကစၢ်ကွဲး ပှၤကစၢ်ဖးန့ၣ် အဖျါကလဲၣ်န့ၣ် အတသ့ၣ်ညါဝဲဒၣ်ဘၣ် တၢ်လဲၤခီဖျိတအိၣ်ဘၣ်အဃိန့ၣ် အဖးလံာ်န့ၣ် အဖျါလီၤရၢၢ်ထဲလဲၣ်. ဒီးကမျၢၢ်ထံဖိကီၢ်ဖိကွၢ်န့ၣ် ပှၤဝဲအံၤဒ်ဖးလံာ်န့ၣ် ကဘၣ်မ့ၢ်အကစၢ်ကွဲးဝဲဒၣ်ဒီး မ့တမ့ၢ်အီၤကွဲးန့ၢ်အီၤတဂၤဂၤ မ့မ့ၢ်ဘၣ်န့ၣ် တဲသကိးတၢ်ဝံၤလီၤဒီးကွဲးဝဲဒၣ် အကၠါတစဲးတမှဲၤလီၤဒုဒီး အလံာ်ဘၣ်သ့ၣ်သ့ၣ်န့ၣ် ဖဲအမဲာ်ညါန့ၣ် အလံာ်မးတအိၣ်နီတဘျီ အံၤနမ့ၢ်တဲအီၤလံာ်လၢနဖးတဘ့ၣ်န့ၣ် post လီၤ ဒ်ကဘၣ်က့ၤကွဲးကဒါဝဲဒၣ်ဖးဃာ်ဃ့ညါ မ့ၢ်က့ၤကွဲးဒၣ်န့ၣ် ကဘၣ်က့ၤကွၢ်ဒၣ်အ video ဘျီန့ၣ် ဘၣ်က့ၤကွဲးကဒါဒၣ်ညါ ဘၣ်သ့ၣ်သ့ၣ်န့ၣ် အဝဲအလံာ်တဘ့ၣ်န့ၣ်မးတအိၣ်ဘၣ် အလံာ်တဘ့ၣ်န့ၣ်တအိၣ်ဘၣ် အိၣ်ဒီးတၢ်လၢ ဆဲးမၤသးယဲန့ၣ် ဆဲးမၤသးနာ်က့ သယိၣ်စီၤဒီးသယိၣ်စီၤမ့ၢ်လီၤသု နသယိၣ်စီၤတလီၤဘၣ်ဘျီဒီး ပှဲၤသ့ဝဲသု မ့ၢ်ဧါ. အဃိသတးန့ၣ် ပှၤကညီန့ၣ်အိၣ်ဒီး အဝဲဒၣ်အတၢ်လဲၤခီဖျိ အိၣ်ဒီး experience နမ့ၢ်တ experience ဘၣ်တၢ်တခါန့ၣ်ဘၣ်န့ၣ် နသယိၣ်စီၤဖဲနသယိၣ်စီၤ အတလီၤဘၣ် အတလီၤဘၣ်. အဃိသတးန့ၣ် အဝဲဒၣ် နီၢ်ဆၢၣ်တိၢ်အတၢ်ကစီၣ်န့ၣ် ဝဲကဲဒၣ်ကၠီဖိလ့ ကၠီလါထီၣ် အဝဲဒၣ် ကၠီအဲၣ်နၤသ့ၣ်တဖၣ် အဝဲဒၣ် ပကတဲလဲၣ် အတၢ်ကစီၣ်လီၤ. အဘၣ်ဒိးသူလိာ်သး ခဲခဲအံၤန့ၣ် တမ့ၢ်ပှၤကညီတဂၤလၢဒိးသန့ၤသးလၢကစၢ်န့ၣ်ဧါ. အိၣ်လၢ Netherlands မး ကွၢ်ဖိတဂၤမးတပီၢ်လၢယဲၢ်ဘၣ်လဲၣ်. ဖိသၢဂၤ အိၣ်လၢမုၣ်ကမဲဟံၣ်လီၤနထံၣ်ဧါ. နတထံၣ်အီၤအူလီၤကွဲးကထိပှၤညီလဲၣ်န့ၣ်န့ၣ် တၢ်လၢပှၤကညီအမ့ၢ်ဘူၣ်ပှၤညီန့ၣ် ဘၣ်ဟဲလၢပှၤအိၣ်. ယပျဲတၢ်မၤတနွံညါ, ယတဲနၤနကတိၤယၤဖဲတၢ်လီၢ်တၢ်လီၢ်ဖဲလဲၣ်တတီၤလဲၣ်, Australia, Netherlands, Europe ဖဲလဲၣ်, တလိၣ်လဲၤလၢနတၢ်လီၢ်ဘၣ်, နတလိၣ်ဟဲလၢယတၢ်လီၢ်ဘၣ်, နမ့ၢ်ဘူၣ်န့ၣ်စါ, ယဘၣ်ပျဲတၢ်မၤတနွံညါ, န reply ယၤတဘူၣ်ဘၣ်. တုၤလၢယက့ၤလီၤကဒါတၢ်မၤဒီးဘျီဒုန့ၣ် န reply ကဒါယၤဘျီ နက့ၤဆဲးဃံသးလၢ ဟဲက့ၤလီၤလၢကီၢ်သူလ့ၤ, တၢ်လၢပှၤကညီအမ့ၢ်ဘူၣ်ဒၣ်ပှၤကညီလၢအမ့ၢ်ပှဲၤထီၣ်တၢ်အပူၤန့ၣ် တအိၣ်မူယဲန့ၣ်ဘၣ်. ယတုၤလၢယကစၢ်လီၢ်ကစၢ်ကျဲမး ယဃ့ဘူၣ်ပှၤကညီ, ယတုၤလၢအဝဲဒၣ်ဟၢတၢ်သဒၢအလီၢ်မး ယဃ့ဘူၣ်ပှၤကညီ, ယအိၣ်လၢယဒၢးကိးပူၤမး ယဃ့ဘူၣ်ပှၤကညီ, ယအိၣ်လၢသ့ၣ်ကိးပူၤမး ယဃ့ဘူၣ်ပှၤကညီ, ပှၤကညီယဲန့ၣ် ပတပာ်လၢပှၤကညီလၢအဘူၣ်တၢ် ပယီၤန့ၣ် အဝဲဒၣ်သုးက့လွံၢ်ဟီၣ်ကဝီၤအပူၤန့ၣ် ဆှၢပယီၤတၢ်အီၣ်ဒီယုၢ်လီၤ. မ့ၢ်တဆှၢပယီၤတၢ်အီၣ်ဘၣ်န့ၣ် ဝ့ၢ်မတါန့ၣ် ပယီၤဖိးလၢဝ့ၢ်မတါ ကၠီၤမဲဒီးန့ၣ် အလဲၤန့ၢ်အီၣ်တၢ်အီၣ်ဖဲလဲၣ်. ခဲခဲဒီးဖီၣ်စုကဝဲၤကိးဖုဒဲး ခိးတရီၤကိးတီၤဒဲး, KNDO သုးရ့ၣ်နွံ ဒီး PDF ဖိဒီဒူၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ် PDF အိၣ်ညါန့ၣ် တစးကရူၢ်ဘၣ်. အဃိန့ၣ် နမ့ၢ်က့ၤကွၢ်ကဒါဝဲဒၣ်တၢ်သ့ၣ်တဖၣ်န့ၣ်န့ၣ် ပှၤတဒူၣ်န့ၣ် လဲၤဟံးအီၣ်တၢ်အီၣ်တၢ်အီဖဲလဲၣ်. ကၠီၤဖိလ့သ့ၣ်မ့ၢ်တဆှၢန့ၢ်ဘၣ်န့ၣ် ကမျၢၢ်ထံဖိကီၢ်ဖိထံၣ်လီၤ. ပှၤကညီလၢဘၣ်နးဘၣ်ဖှီၣ်န့ၣ် ပှၤသုးဖိ, မုၢ်နၤတၢ်ခ့ပာ်ဖီမုၢ်အမၢလဲၤထီၣ်ဆှၢဝဲတၢ်အီၣ်တၢ်အီလံ လၢကျိလၢဝၢ်လၢမတၤဒု အဃိန့ၣ် ဝဲန့ၣ် နီၢ်ဆၢတိၢ်အတၢ်အိၣ်မူ နဝဲဒၣ်နမ့ၢ်ဘူၣ်နီၢ် hotel န့ၣ် နကဆ့နီၢ် hotel တၢ်လီၢ်တၢ်ကျဲဖဲလဲၣ်, တလီၢ်အူလီၤကွဲးယဲၢ်န့ၣ်ဘၣ် လီၤမဲာ်ဆှးဒိၣ်မး. ပှၤကညီန့ၣ် ပဝဲပတၢ်အိၣ်မူအပူၤ တစိၤလၢပသးစၢ်လၢပနီၢ်ဆံးခါတုၤလၢကကဲအံၤ ပတဟးထိဘၣ်ပှၤကညီသၢပ့ၢ်တလဲၤမးနီတဂၤဘၣ်. ပမ့ၢ်ထိဘၣ်သၢပ့ၢ်တလဲၤမးန့ၣ် ယဆိကမိၣ်န့ၣ် ကဆိကတၢၢ်နၤတဂၤလီၤမး. နဒိၣ်တၢ်ပိာ်မုၣ်ဒီးနခီၣ်န့ၣ် ထီန့ၢ်တိတဲာ်တစဲးလၢနဟးသ့အီၤလီၤဒီး မ့တမ့ၢ်လၢနခီၣ်လၢ်အိၣ်ဘၣ်မးန့ၣ် နတထူဆါလၢတိတဲာ်ဒီး အဃိန့ၣ် နကကိးထိလီၤမတဂၤလဲၣ် တဲနၤ, နတလိၣ်ကိးထိလီၤညီနီၢ်, နမ့ၢ်ဘူၣ်အီၤညီ နဟဲလၢပှၤအိၣ်န့ၣ်, နမ့ၢ်တဟဲလၢပှၤအိၣ်ညီ နတဘူၣ်ပှၤညီဘၣ်လီၤ. ကိးထိလီၤပှၤညီလၢကစၢ်ဟံၣ်ပူၤ လၢမုၣ်ကမဲ, ပှၤမုၣ်ကမဲဟံၣ်ပူၤန့ၣ်, ပှၤကညီတဂၤတၢ်အိၣ်မူန့ၣ် ဒိးသန့ၤအီၣ်သးလၢနီၢ်ကစၢ်မ့ၢ်တသ့ဘၣ်န့ၣ် ပှၤတဂၤန့ၣ် ပှၤအလၤကၤလီၤ အိၣ်မူနာ်က့ၤဟီၣ်ခိၣ်ချၢန့ၣ်. နတၢ်အိၣ်မူပူၤန့ၣ် နဘၣ်ဒိးသန့ၤသးလၢပဒိၣ်စးထီၣ်လၢနဟဲထံလၢကီၢ်ချၢတုၤလၢကမုၢ်မဆါတနံၤညါ နဟးဃ့ထိလီၤညီဖးဘူၣ်ညါ, နမဲာ်ဆှးမ့ၢ်သ့န့ၣ် ယတဲနၤ နဟးဃ့ထိညီမးတဘူၣ်ဘၣ်, နဟးအီၣ်ပှၤမ့ၤလီၤဒီး ပှၤအခီပညီနကိးတမျၢ် သုးခိၣ်အဲၣ်ခွံန့ၣ်တမျၢ်, လၢနအီၤနတမျၢ်နပဒိၣ်, နတမျၢ်တပှၢ်နပ Netherlands ပဒိၣ်န့ၣ်, အဝဲဒၣ် Netherlands ပဒိၣ် ဘၣ်တမျၢ်သးကိးလါဒဲးလီၤဒီး အတဲဒၣ်ပှၤကညီလၢတဲလၢ social media ပူၤန့ၣ်, ကမျၢၢ်ထံဖိကီၢ်ဖိလိၣ်ဘၣ်က့ၤလၢတဲတၢ်အဲၣ်တၢ်ကွံ မ့ၢ်အပိာ်လီၤဝဲဒၣ်အခီၣ်လိာ်ဃံန့ၣ် ကမျၢၢ်ထံဖိကီၢ်ဖိတဂၤန့ၣ် ကဘၣ်မ့ၢ်နီၢ်ဆၢတိၢ်ကစၢ်လီၤ. ဒီးပှၤကညီလၢကမျၢၢ်ထံဖိကီၢ်ဖိတဲတဂၤန့ၣ် ကဘၣ်မ့ၢ်နီၢ်ဆၢတိၢ်ကစၢ်လီၤ. အဝဲန့ၣ်န့ၣ် နီၢ်ဆၢတိၢ်ဝဲတၢ်အိၣ်မူ အသကဲးပဝး နဘူၣ်ယၤ, ဟဲလၢယအိၣ်အံၤ, နတလိၣ်ဃ့ထိ, နမ့ၢ်ဃ့ထိယၤဖဲန့ၣ်ပူၤလီၤန့ၣ် နဃ့ထိယၤအဘျီလၢအဆံနာ်က့ န show အဘျီလၢအဆံလီၤဝဲန့ၣ်, နဃ့ထိယၤတဘျီန show တဘျီလီၤဝဲန့ၣ်, အဘၣ်လဲၣ်, ယကိးနၤမးနဟဲမးတဘူၣ်ဒီး, ယဲယတဃ့ထိနၤဘၣ်, နဘူၣ်တၢ်မ့ၢ်ယၤ နဘူၣ်တၢ်န့ၣ်ဟဲလၢပှၤအိၣ်, ဟဲပၠးမး နပှၤသၢပ့ၢ်တလဲၤမးမၠိ ဒိၣ်တၢ်ပိာ်မုၣ်သၢပ့ၢ်လၢတလဲၤမး, ဟးလၢပှၤခီၣ်ထံးကိးကြဲးကိးကြဲး, ကဲသိးဒီးလၢ အဝဲဒၣ်ကဲလဲၣ်, ကဲသိးဒီး ထိၣ်တၢ်မိၢ်န့ၣ် ပှၤဒိၣ်တၢ်ပိာ်မုၣ်တတုၤအံၤ, ပကပျံၤနီတဘျီဝဲလဲၣ်အံၤ, အယၤဆ့ကၤသုသုတဘ့ၣ်တနွံလံ. ဒိၣ်တၢ်ပိာ်မုၣ်ခီၣ်ကပီၤခံကပီၤမး တလီၤလီၤပတကပီၤဘၣ်, ကအူလီၤကွဲး နအူလီၤဖဲနကအူလီၤယတဲနၤ, ဝဲဒၣ်ပတလိၣ်အူလီၤဘၣ်. နမ့ၢ်မၤနဟဲထံၣ်လၢမဲာ်သကိးမဲာ်, ဟဲကွၢ်ပၠးစၢကွၢ်ဒံ, ဒိၣ်တၢ်ပိာ်မုၣ် ကနဲၣ်လၢနဘၣ်ယိ နဟၢဖၢတဖျၢၣ်လၢနနုၢ်ခံတိၢ်န့ၣ်, နကခါထီၣ်ခီၣ်ဒံးနတဲ, နကထဲးပှၤညီကဲန့ၣ်ကဲန့ၣ်, နယီၢ်ထီၣ်ပှၤယီၢ်ဒ့မးတတုၤဘၣ်ယတဲနၤ, နထဲးပှၤညီကတုၤဖဲပှၤခံကါဆိလီၤ. ဘၣ်သ့ၣ်ခံကါဆိမးန့ၣ် နထဲးထီၣ်တတုၤဘၣ် နဘၣ်သ့ၣ်ညါ. အူလီၤကွဲးဘၣ်ဒါဘၣ်ဒါဖဲန့ၣ် ပှၤကညီလၢမ့ၢ်ဘူၣ်ယၤန့ၣ် ဘၣ်ဟဲကၠိပှၤကညီ နမ့ၢ်ဘူၣ်ယၤန့ၣ် ဟဲကၠိယၤလ့လ့. ဝဲနမ့ၢ်ဝဲကွၢ်လၢ ကညီမုၢ်သွံၣ်စဲးစဲး ကီၢ်သူလ့ၤသွံၣ်စဲးစဲး, ဝဲနမ့ၢ်ဝဲကနၣ်အီၤဝဲဒၣ် ကီၢ်သူလ့ၤသွံၣ်စဲးစဲးလၢဒၢးကိးပူၤန့ၣ်, လၢတၢ်ခံးကျါန့ၣ် လီၤမ့ၣ်အူလဲတန့ၢ် ဖးဆါလဲတန့ၢ်. ဒိတၢ်ပိာ်မုၣ်န့ၣ် တဲနၤထိးတဒူၣ်န့ၣ်, ထိးဟးကဒွံတၢ်တဒူၣ်န့ၣ်ဒ်ဧါ နထိးထဲဂီၤ ဝံၤ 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 နမတၤတဂၤမးတပျံၤနၤဘၣ်. ဒီးပှၤကညီကဲသိးဒီးနၤနာ်က့ ယဆိကမိၣ်န့ၣ် ဘူၣ်တၢ်လၢသ့ၣ်ကိးပူၤလီၤ, မ့ၢ်ဘူၣ်တၢ်လၢတၢ်ချၢမ့ၢ်ဟဲတုၤလၢအအိၣ်လံနီၤ. ခဲခဲအံၤန့ၣ် ဘိးကအဖှါမဲာ်ဟီ နကဟဲနဘူၣ်တၢ် ဘူၣ်တၢ်န့ၣ်ဟဲ, နမ့ၢ်ဟဲတုၤလၢအမဲရကၤကီၢ်န့ၣ်ဘၣ်လီၤ. ဖဲလဲၣ် န NCA လဲၤဃုန့ၢ်တၢ်လီၢ်တၢ်ကျဲလၢ NCA အိၣ်အါအါအလီၢ်န့ၣ်, မ့ၢ်မၤထီၣ်လၢအဝဲဒၣ် ပှဲၤထိကၠၢနၤန့ၣ်, စံးစံးဝဲတထံၣ် ဒိတၢ်ပိာ်မုၣ်ပတနၢ်ဟူလၢလၢဟးထိမွဲထါနီတဘျီဘျီ ကအူလီၤကွဲး လၢညါခါတဘျီလံ, ကဘူၣ်တၢ်, နမၤဟ မၤအပှၤမဲာ်မတၤဒု တ reply နၤဘၣ်, တုၤလၢ နီၢ်ကၢ်တိၢ်က့ၤလီၤအူလီၤကွဲးဒီးလံ, ဟဲက့ၤလီၤလၢကီၢ်သူလ့ၤ ဟဲက့ၤလီၤလၢကီၢ်သူလ့ၤ လီၤက့ၤဟံးဝဲဝါတဂၤဒီး အဃိသတးန့ၣ် တၢ်အိၣ်မူ နီၢ်ကၢ်တိၢ်တၢ်အိၣ်မူန့ၣ် ဂုာ်ကျဲးစၢးတဲမ့ၢ်ဆူၣ်, နဘၣ်ဟ့ၣ်နဒ့ၣ်နကမၣ်အိၣ်အဃိသတးန့ၣ် ဂုာ်ကျဲးစၢးတဲမ့ၢ်ဆူၣ်တစဲးဖိ, မ့တမ့ၢ်ဘၣ်ခီဒုဒီး နဒ့ၣ်နကမၣ်ဒူၣ်န့ၣ်တပှဲၤဘၣ်. နဟူနီၢ်ကၢ်တိၢ် နမ့ၢ်ဘူၣ်ယၤန့ၣ် ဟဲလၢလၢအမဲရကၤကီၢ်အံၤ, ဝဲနမ့ၢ်ကွၢ်လၢအီၤကညီမုၢ်စဲးစဲး ပှၤကိးန့ၣ်လဲၤလီၤ. မ့ၢ်လၢနမ့ၢ်ထဲဘၣ်န့ၣ် နထိတၢ် နထိဖဲလၢအဝဲဒၣ်နဟံၣ်ပူၤန့ၣ် နဟူ ထဲလၢနဟံၣ်ကပိာ်ကပၤန့ၣ် နထံၣ်နီၤ နအ့လီၤကွဲး နထိတၢ်ဃီဒု နတၢ်ဆၢကတီၢ်အိၣ်ဒီး အဝဲဒၣ်နလဲၤဖံးလဲၤမၤ နတၢ်ဆၢကတီၢ်တအိၣ် မတၤကွၢ်န့ၢ်နဖိလီၤ နအ့လီၤနကွဲးခါ ကၢၣ်သံကျူသံ ကစၢ်ဟၢဖၢတဖျၢၣ်မးန့ၣ် ဃုအီၣ်တန့ၢ် ဃုအီၣ်တန့ၢ် ဘၣ်ဟးဒိးသန့ၤသးလၢပဒိၣ်တမျၢ်နီၤ အယၤဝဲကိးသုးကွဲကွ့လၢတမျၢ် ဝဲတမျၢ်တပှၢ်အဲၣ်နဲသလဲပဒိၣ်ဖှီၣ်လီၤလၢလံ အဃိန့ၣ် ဝဲန့ၣ်နီၢ်ဆဲးတိၢ်အကံၢ်အကီ နီၢ်ဆဲးတိၢ်အတၢ်အိၣ်မူ အဒီပုၢ်ဝဲၢ်တဒူၣ်န့ၣ် ယဆိကမိၣ်အီၣ်နဲသလဲတၢ်ဆီၣ်ထွဲမၤစၢၤ ဘိကိၢ်ကိးဂၤဒဲးညါ တမၤတၢ်မၤနီတဂၤဘၣ်ဘၣ်လီၤဂာ်ဘၣ်ယၤ အမိၢ်နၢ်ဒါလဲၣ်န့ၣ် ဟဲတုၤသီသီခါနာ်က့ အိၣ်တုၤလၢကကဲအံၤ မၤတၢ်မၤနီတဘျီဘၣ် ယဆိကမိၣ်န့ၣ် အဒီပုၢ်ဝဲၢ်န့ၣ် အဂၤပှဲၤန့ၣ် ကမၤတၢ်မၤအိၣ်ခံဂၤလီၤ. ဘၣ်လဲၣ် တၢ်လၢနဒိၣ်ထီၣ်န့ၣ် နဘၣ်ဒိၣ်လၢ ဟံၣ်ပူၤဃီပူၤလၢလၢအိၣ်ဒီးတၢ်ဖံးတၢ်မၤ လၢပှၤကညီလၢစိလီၤခိၣ်မၤအီၣ်န့ၣ် အဒံၣ်အဖိစိလီၤခိၣ်မၤအီၣ်လီၤ. နမ့ၢ်ဒိၣ်လၢလၢပှၤကညီလၢလၢအိၣ် အဲၣ်ဘၢဝၤ ဒီးဟးကျိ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  တၢ်ဂီၤမူယိဖဲလဲၣ်လဲၣ်ဆ့ၣ်နီၤကွၢ်အါ အဝဲဒၣ်တၢ်ဂီၤမူကစးထီၣ်လီၤ ပာ်တ့ၢ်ဖိလၢဟံၣ် ဟးကျိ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 တဒူၣ်န့ၣ် အဖိနာ်က့ က့ၤအီၣ်ဆီၣ်ကဒါဒီးတၢ်ယဲန့ၣ်လီၤ. ဘၣ်လဲၣ် တထံၣ်ဘၣ်ဝဲဒၣ် ဟံၣ်ပူၤဃီပူၤန့ၣ် ဖိသၣ်န့ၣ် အဝဲကွၢ်လိတၢ် ဖိသၣ်န့ၣ် ကဲသိးအတၢ်ကွၢ်အဝဲအကွၢ်လိတၢ်န့ၣ် ကဲသိးဒီးလၢ နမၤန့ၣ် အဝဲမၤပိာ်နခံ အမိၢ်ဝဲမၤယဲန့ၣ် အဖိမၤယဲန့ၣ်လီၤတံၢ်ဧါ ကစၢ်တဂၤဂီၢ်မးန့ၣ် ဟၢဖၢတပှဲၤဘၣ်. ထွံၣ်မီၤတၢ်က့ၤအ့ၣ်ဒၣ်ဝဲဒၣ် ထွံၣ်မီၤတၢ်မ့ၢ်အ့ၣ်ဒၣ်န့ၣ် ဟးအ့ၣ်ဝဲညီလၢထွဲလံ. က့ၤလီၤလၢလၢန့ၣ်မးန့ၣ် ဘၣ်ဟးဆံၣ်ခူသူၣ်ခူလံ. ပာ်လီၤတၢ်ဂီၤမူမးတဘူၣ်ဘၣ်. ဟးက့ၤထီၣ်လၢကီၢ်ချၢမး ဟးပာ်လီၤက့ၤအတၢ်ဂီၤမူလၢဟးဒိဝဲတဒူၣ်န့ၣ် နကနၣ်ပၠးမး. အဝဲန့ၣ်တၢ်အစၢလီၤဒီးနီၢ်ဆဲးတိၢ်န့ၣ် အပျံၤတၢ်တပျံၤတၢ် အယၤအိၣ်ဒီးဒၣ်အကရူၢ်ဖိတကရူၢ်ဖိ ပှၤအီသံးဖိကစၢ်အီလုၢ်ထံတမုာ် အကစၢ်နာ်က့အီလုၢ်ထံတမုာ်ဘၣ်. နကွၢ်စၢ်ဆ့ကၤသူသူဘိၣ်ကီးတဘ့ၣ်န့ၣ် နကွၢ်ဝဲ အလဲၣ်ပှဲၤသီလဲၣ်န့ၣ် ဆ့ကၤတဘ့ၣ်န့ၣ် ကိးနံၤဒဲးလီၤ. ဒီးအဝဲဟးရ့လိာ်သးလၢ ဖါဒါပံၤသ့ၣ် SK သ့ၣ် ကရဲဟံရိၣ်သ့ၣ် တိတဲာ်သ့ၣ်တဒူၣ်န့ၣ် တမ့ၢ်အီလုၢ်ထံမုာ်နီတဂၤ ကျိၣ်ဒိၣ်ထူသ့ၣ်တဒူၣ်န့ၣ် ဒ်ဒ်သိးကိးဂၤဒဲး ဝဲန့ၣ်န့ၣ် ပှၤတဒူၣ်န့ၣ် မ့ၢ်န့ၢ်ဃုာ်လိာ်သးမးရှ့ ဝဲန့ၣ် အခါန့ၣ်တလိၣ်လဲၤဝဲလၢၤဘၣ်. နကွၢ်စၢ်ဝဲဂဲၤကလံၣ်ဖဲမုၢ်ကၢၤန့ၣ်မး အဟံၣ်ပူၤဃီပူၤ အဝဲဒၣ်တၢ်ကမှံတၢ်ကမီၤလဲလဲ ဘၣ်အၢဘၣ်သီ ဂဲၤကလံၣ်လီၤဘူးလၢလဲၤကိ လၢအတဲဒၣ်လၢအကစၢ်တၢ်အိၣ်မူန့ၣ် နီၢ်တၢ်မ့ၢ်တၢ်တီ အဃိသတးန့ၣ် ပှၤကညီအတၢ်အိၣ်မူ ပှၤကညီအတၢ်အိၣ်မူအိၣ်ကဲန့ၣ် မ့မ့ၢ်ပှၤဒ်အပဟံၣ်ပူၤကလီၤတပှီၤလၢပတၢ်အိၣ်မူဖးတဲဆါပှၤညီ နကဲပိာ်မုၣ်န့ၣ်ကဲန့ၣ် နကဲပိာ်မုၣ်န့ၣ်ကဲန့ၣ် ပဟံၣ်ပူၤ တၢ်ကမှံၤလဲၤလဲၤပကဲၤကလံၣ်လီၤကပူၤဧါ, နကွၢ်ဝဲမး, လၢအစကၢ pink ဖိတဘ့ၣ်န့ၣ်လီၤ, မ့ၢ်လဲၤလဲၤ ပှၤလဲၤထီၣ်ကၠိလၢလၢ, မၤသးဒ်သိး Korea ဒီး Korea တမ့ၢ်ယံၤဘၣ်အတူၢ်ယံၤ, မ့မ့ၢ် Japan မုၣ်အီၤဒီး, အလီၤဒိၣ်လၢ Japan မုၣ်မး, Japan မုၣ်န့ၣ် အခီၣ်တီးမးန့ၣ် အတဂၤဂၤန့ၣ် တပြဲဘၣ်, အဝဲဒၣ်ကထၢခီၣ်တဒူၣ်န့ၣ်ထံၣ်ဧါ. အကထၢခီၣ်တဒူၣ်န့ၣ်ဒ် တတီၤတံၢ်, အအိၣ်ဒုးတတုၤအံၤဖိ, ဘၣ်ဒ်န့ၣ် ဒိၣ်ကနဲၣ်ဒုၣ်သၣ်လီၤ, အိၣ်ဒိၣ်ကနဲၣ်အကံၣ်ဒုၣ်လီၤ, အဝဲန့ၣ်ဒုးအဝဲဟဲအါလၢ Japan မုၣ်တစဲးဖိမး, မၤလၢအဝဲဒၣ် အစကၢ pink ဖိတဘ့ၣ်န့ၣ် အနီၣ်ဖံးနီၣ်မၤသ့ဧါတၢ်န့ၣ် ထိတထံၣ်န့ၣ်ပှၢ်လဲၤလါ, ဟဲလၢယအိၣ်အံၤ ဘၣ်သးထိန့ၣ်, အဃိန့ၣ် တၢ်အိၣ်မူလၢသုးက့လွံၢ်န့ၣ် အၢနမးဒံးထွံၣ်ဒံး, အၢနမးဒံးတရံးဆၣ်ဒံး, တရံးဆၣ်လၢထွံၣ်မးဒံးသ့ၣ်ညါဒံးအကစၢ်ဒံး, ဝဲန့ၣ်မးပှၤဘုၣ်လီၤသ့ၣ်ညါညီနီတဂၤဂၤဘၣ်တၢ်တဒူၣ်န့ၣ် အအံၤ ယလဲၤဝံၤလံန့ၣ် ယကဘၣ်လဲၤပ့ၤက့ၤဖဲလီၤယ YouTube တခါအံၤ, ဟါ Okay, တၢ်ဘျုးကိးဂၤဒဲး, ယွၤကဆိၣ်ဂ့ၤသုနီၤ, တၢ်ဘျုး, ယပှၤကလုာ်ယပှၤကညီကိးဂၤဒဲး, နၤလၢအဂ့ၤ, က့ၤကွၢ်လၢဒ်, ပှၤ, တၢ်အိၣ်မူအံၤ, ယ live ဒဲး, အတၢ်ကတၢၢ်ဒံးဧါ.